ဒဲ ကဒဲကဒဲဒ်တမ့ၢ်ဘၣ်, ခဲခဲအံၤ နဘၣ်တဲလၢကဒဲကဒဲလၢၤဘၣ်, နဘၣ်တဲလၢ ဒုၣ်ဒါလံမ့ၢ်နီၤ, ပဝဲပဒုၣ်ပဒါ ပဘၣ်ကိးက့ၤ, ဘၣ်မနုၤဃိသးလဲၣ် ပှၤကညီလၢတမၤတၢ်မၤလၢထံကီၢ်ဒီးပှၤကလုာ်ပဂီၢ်ဘၣ်ဒုး အကဲဒၣ်ပဒုၣ်ပဒါလီၤ. အဃိန့ၣ် ပကစံးပၠးဘၣ်ဃးဒီး အဝဲဒၣ်သုးက့လွံၢ်တၢ်ဂ့ၢ်ကဲထီၣ်သးခဲလၢာ်လီၤ. ဘၣ်ဃးဒီးလၢ ပှၤဘၣ်ပှၤဟးဃုအါထီၣ်ဝဲဒၣ်သုးခိၣ်အဲၣ်ခွံ အဝဲဒၣ်အတၢ်ကမူၤကမဲာ်မ့ၢ်နီၤ, ကဲသိးဒီးပှၤကထံၣ်ကမၣ်ဝဲဒၣ်အီၤလၢကျဲမျိုးမျိုးတကးဒံးဘၣ်န့ၣ် ပှၤသူစ့ၢ်ကီးဒီးသဝီဖိသ့ၣ်တဖၣ် အတၢ်ထံၣ်မ့ၢ်နီၤ. အဃိန့ၣ် ပအဲၣ်ဒိးတဲပၠးဘၣ်သးဝဲဒၣ်ဒီပုၢ်ဝဲၢ်ကိးဂၤဒဲး ဒ်သိးကသ့ၣ်ညါနၢ်ပၢၢ်ဝဲဒၣ်တၢ်ကဲထီၣ်သးလၢ သုးက့လွံၢ်သုးရ့ၣ် 10 ဟီၣ်ကဝီၤနီၤ. အဃိန့ၣ် ပကအိၣ်ခိးအါထီၣ်ပှၤကညီတစဲး ဒ်န့ၣ်ဘၣ်ဒီးတဘျီတခီၣ်ပှၤကညီတနီၤတလိၣ်က့ၤကွၢ်ကဒါဘၣ်မ့ၢ်နီၤ. အဃိန့ၣ် ဟါလၢဂ့ၤကိးဂၤဒဲး ဟါလၢဂ့ၤ ယယီၢ်ပာ်ကဲမိၢ်ပၢ်သရၣ်သမါလၢကွၢ်တၢ်သ့ၣ်တဖၣ်ခဲလၢာ် တကးဒံးဘၣ်န့ၣ် လၢဃုာ်လၢ ဒီပုၢ်ဝဲၢ်သ့ၣ်တဖၣ် လၢဆီၣ်ထွဲမၤစၢၤယၤမ့ၢ်ဂ့ၤ လၢဟ့ၣ်ဂံၢ်ဟ့ၣ်ဘါယၤမ့ၢ်ဂ့ၤ ပကအိၣ်ခိးအါထီၣ်ကညီတစဲး maybe 2, 3 minutes, okay? ကဲသိးယနၢ်ဟူတၢ်ကစီၣ်ဒီးတမုာ်ဘၣ်ယမ့ၢ်ဘၣ်မ့ၢ်နီၤ, ဘၣ်မနုၤအဃိသးလဲၣ် တၢ်တမံၤလၢအတဘၣ်ဘၣ်ဒုး နၤဂ့ၤယၤဂ့ၤ ပအဲၣ်ဒိးလၢပဒီပုၢ်ဝဲၢ်ကိးဂၤဒဲးလီၤ. ပဒီပုၢ်ဝဲၢ်ကိးဂၤဒဲးန့ၣ် တၢ်လၢမ့ၢ်တဘၣ်ဘၣ်န့ၣ် ပကဘၣ်ဆၢထၢၣ်, တၢ်လၢတမ့ၢ်တဘၣ်ဘၣ်န့ၣ် ပကဘၣ်တဲ, ပကဘၣ်တဲတၢ်မ့ၢ်တၢ်တီ တၢ်လၢတၢ်မ့ၢ်တၢ်တီဒုး မ့တမ့ၢ်မ့ၢ်တတီဘၣ်ဒုး ပကဘၣ်တဲ ပကဘၣ်တဲဖျါထီၣ်နီၤ. အဃိန့ၣ် ခဲခဲဒုးယလဲၤကဒါလၢ နိုင်ငံရေး တဘၣ်လံ, ဘၣ်ဆၣ်သနာ်က့ တယံာ်ဘၣ်ဒီး ယတၢ်ဆၢကတီၢ်မ့ၢ်အိၣ်ဒီးတစဲးတမှဲၤန့ၣ် ယကက့ၤကဒါလၢဟံၣ်ဖိဃီဖိ မ့ၢ်ဂ့ၤ တၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ အဝဲဒၣ် ဟံၣ်ဖိဃီဖိတၢ်အိၣ်ဆူၣ်အိၣ်ချ့နီၤ အဝဲတကးဒံးဘၣ်န့ၣ်လၢ community သ့ၣ်တဖၣ်နီၤ ယကက့ၤကဒါလီၤ. တလိၣ်သူၣ်ကိၢ်သးဂီၤဘၣ်, တမ့ၢ်လၢ ပဝဲဒၣ်ပဟ့ၣ်ဂံၢ်ဟ့ၣ်ဘါတၢ်န့ၣ် တမ့ၢ်ထဲလၢပဟ့ၣ်ဂံၢ်ဟ့ၣ်ဘါထဲလၢအဝဲဒၣ် တၢ်ကစီၣ်လၢကီၢ်ပူၤဘၣ်, တၢ်ကစီၣ်လၢအမဲရကၤစ့ၢ်ကီး အဝဲကဲဘျုးကဲဖှိၣ်ဝဲဒၣ်လၢပှၤကညီအါမးအဂီၢ်လီၤ ယဆိကမိၣ်န့ၣ်မ့ၢ်နီၤ. အဃိန့ၣ် Okay, hello, hello everybody. အဝဲဒၣ် ဟါလၢဂ့ၤကိးဂၤဒဲး ဂီၤလၢဂ့ၤ နံၤလၢဂ့ၤ ပှၤကညီလၢကီၢ်အိၣ် ကီၢ်ကိးဘ့ၣ်ဒဲးမ့ၢ်နီၤ, တဘျီတခီၣ်ပှၤကညီလၢ Norway မ့ၢ်ဂ့ၤ Netherlands မ့ၢ်ဂ့ၤ Australia, Canada, sorry, sorry ဝဲကိးယၤတဂၤဘၣ်မုၢ်က ဂီၤနံၤဟါလၢဂ့ၤကိးဂၤဒဲးနီၤ, အိၣ်ဆူၣ်အိၣ်ချ့ပူၤဒုၣ်ပူၤဒါနီၤ. အဃိန့ၣ် ပကစးထီၣ်ဝဲဒၣ်ယတၢ်ဂ့ၢ်တၢ်ကျိၤသ့ၣ်တဖၣ်လၢယနၢ်ဟူတနံၤ, ယနၢ်ဟူဒုးလၢမဟါလံမ့ၢ်နီၤ. အဃိန့ၣ် အဝဲယတဲလီၤတၢ်တချုးဘၣ် ဖဲမဟါကယအိၣ်ယတၢ်ဆၢကတီၢ်တအိၣ်ဘၣ်မ့ၢ်နီၤ. အဃိန့ၣ် ယအဲၣ်ဒိးတဲဘၣ်သးဒီပုၢ်ဝဲၢ်ခဲလၢာ်လၢကနၣ်တၢ်သ့ၣ်တဖၣ်မ့ၢ်ဂ့ၤ, လၢကကနၣ်လၢလီၢ်ခံသ့ၣ်တဖၣ်မ့ၢ်ဂ့ၤနီၤ, ယအဲၣ်ဒိးတဲဘၣ်သးသု, ပကဲထီၣ်ပှၤကညီန့ၣ် သုတဘၣ်လိၣ်နာ်ပှၤကညီနီတမံၤမံၤဘၣ်. သုကစၢ်ဟံၣ်ဖိဃီဖိမ့ၢ်ဂ့ၤ, သုကစၢ်သုသကိးလၢသုနာ်အီၤမ့ၢ်ဂ့ၤ, ယအဲၣ်ဒိးတဲသုလၢသုတဘၣ်ဟးနာ်ညီညီပှၤညီဘၣ်နီၤ. တဘျီတခီၣ်န့ၣ် ပှၤကညီတနီၤလၢပဆိကမိၣ်လၢပနာ်အီၤသ့န့ၣ် ပနာ်အီၤသ့ဘၣ်အိၣ်ဒီးဒူၣ်, ပနာ်အီၤသ့ဘၣ်, ပနာ်အီၤသ့ဘၣ်. ခံခါတခါအီၤဒုန့ၣ် ပတဘၣ်ဟ့ၣ်လီၤပ trust လၢပှၤအိၣ်ခဲလၢာ်ဘၣ်နီၤ. ယအဲၣ်ဒိးတဲန့ၣ် ပှၤကညီလၢနနာ်န့ၢ်တဂၤန့ၣ် လၢခံန့ၣ် အဝဲကဲဝဲဒၣ်ပှၤကညီလၢကဆဲးကဒါနၤလၢဃဲၤလီၤမ့ၢ်နီၤ, လၢဒီလီၤ. အဃိန့ၣ် ပကဘၣ်ပလီၢ်ပသးကိးဂၤဒဲး, တဘၣ်ဆိကမိၣ်လၢပှၤကညီလၢအမုာ်လၢပှၤလၢထးခိၣ် အကဆဲးပှၤလၢဒီလၢလီၢ်ခံန့ၣ် အိၣ်အါမးခဲခဲ, တမ့ၢ်ထဲလၢထံရူၢ်ကီၢ်သဲးတၢ်ဂ့ၢ်ဘၣ်, လၢအဝဲဒၣ် community မ့ၢ်ဂ့ၤ, လၢတၢ်သမုၣ်သကိးဖီခိၣ်မ့ၢ်ဂ့ၤ, လၢအဝဲဒၣ် မ့ၢ်ဂ့ၤ, လၢ online သ့ၣ်တဖၣ်မ့ၢ်ဂ့ၤအဃိန့ၣ် သုတဘၣ်ဟးနာ်အီၤဘၣ်ညီနီတဂၤတဂ့ၤ, ညီညီတဂ့ၤမ့ၢ်နီၤ. အဃိန့ၣ် လၢပနာ်အီၤညီညီညီအဃိန့ၣ် ပဝဲဒၣ်ပကဲဝဲဒၣ် ပှၤကညီဖိသ့ၣ်တဖၣ်န့ၣ် ပညီ ပညီအဃိန့ၣ် ပကဘၣ်ပလီၢ်ပသးလၢတၢ်တခါန့ၣ်မ့ၢ်နီၤ. ယဲယၤန့ၣ်လၢညါခါန့ၣ် တဲလီၤ လၢညါခါန့ၣ် ယၤန့ၣ်မ့ၢ်ပှၤကညီတဂၤလၢအတဲလီၤညီကိးဂၤဒဲးလီၤ. ဘၣ်ဆၣ်သနာ်က့ခဲခဲဒုး ယၤန့ၣ်ကဘၣ်အိၣ်လၢတၢ်ပလီၢ်ပဒီမ့ၢ်နီၤ. ဘၣ်မနုၤဃိသးလဲၣ်, တဘျီတခီၣ်ပှၤကညီတနီၤနီၤန့ၣ် အဝဲတဲဂ့ၤတဲဝါလိာ်သး, အဝဲမၤဂ့ၤမၤဝါလိာ်သးလၢနမဲာ်ညါ, အဝဲဆဲးကဒါနချၢလၢဃဲၤလၢနလီၢ်ခံ, နတသ့ၣ်ညါဘၣ်. လၢတၢ်ဂ့ၢ်ကိးမံၤဒဲးအဖီခိၣ်န့ၣ် သုပတဲဘၣ် အဲၣ်ဒိးတဲဘၣ်သးဒီပုၢ်ဝဲၢ်သ့ၣ်တဖၣ် ပလီၢ်သုသးလၢတၢ်ခဲလၢာ်လၢသုမၤ business မ့ၢ်ဂ့ၤ, personal မ့ၢ်ဂ့ၤ, politics မ့ၢ်ဂ့ၤနီၤ, ခဲလၢာ်လီၤ. သုကဘၣ်ပလီၢ်သုသး အဝဲအရ့ဒိၣ်မး, အရ့ဒိၣ်မး. ခဲခဲအံၤန့ၣ် ယကဟဲတဲဘၣ်ဃးဒီးအဝဲဒၣ်တၢ်ကဲထီၣ်သးလၢထံလီၢ်ကီၢ်ပူၤ အါဒၣ်တၢ်တက့ၢ်န့ၣ် ပတဲယတဲန့ၣ် အါကတၢၢ်လၢအဝဲဒၣ်သုးက့လွံၢ် အဝဲသုးရ့ၣ် 10 တၢ်ဂ့ၢ်နီၤ, အဝဲဒၣ်တကးဒံးဘၣ်န့ၣ် ပကဲသိးဒီးအဝဲပကဲဒၣ် KTLA မ့ၢ်ဂ့ၤ, BGF မ့ၢ်ဂ့ၤ, တဂၤဂ့ၤတဂၤဂ့ၤ ပှၤကညီလၢမၤဝဲဒၣ် မၤဘၣ်သးမၤနၢၤဝဲဒၣ် ပယီၤ သုးမီၤစိရိၤသ့ၣ်တဖၣ်န့ၣ် အဝဲဒၣ်ဘၣ်တၢ်ကွၢ်တလီအီၤ, ဘၣ်တၢ်တဲတရီတပါအီၤ, ဘၣ်တၢ်မၤလီၤမၢ်အီၤလၢကျဲအမျိုးမျိုးနီၤ. အဃိန့ၣ် ပကဘၣ်ပာ်သူၣ်ပာ်သး, တကးဒံးဘၣ်န့ၣ် အဝဲသ့ၣ်နာ်က့ကမၤဃုဝဲဒၣ်ကျဲန့ၣ်လၢ သူဒံးလၢကညီဖိ အဝဲဒၣ်သဝီဖိ, ခဲခဲန့ၣ် တဘျီတခီၣ်န့ၣ် ခဲခဲဟီဒုန့ၣ် ပကဲသိးလၢပထံၣ်ဘၣ်န့ၣ်ဟီဒုန့ၣ် အဝဲသ့ၣ်စးထီၣ်သူဒၣ်သဝီဖိမ့ၢ်နီၤ, ဘၣ်သးထံၣ်ဘၣ်သးဝဲဒၣ်သဝီဖိ အဝဲဒၣ်အတၢ်ထံၣ် ကဲသိးဒီးလၢအဝဲဒၣ် KTLA သူၣ်လိာ်သးလၢသုးက့လွံၢ်ဟီၣ်ကဝီၤသ့ၣ် လီၤဆီဒၣ်တၢ်ဝဲ သူၣ်လိာ်သးလၢသုးက့လွံၢ်ဟီၣ်ကဝီၤမ့ၢ်နီၤ. ပမ့ၢ်ဘၣ်တဲန့ၣ် အဝဲသ့ၣ်တဖၣ်န့ၣ် ဂုာ်ကျဲးစၢးဝဲဆူၣ်ဆူၣ်လီၤ. ဂုာ်ကျဲးစၢးတဲဟးဂီၤဝဲ ဂုာ်ကျဲးစၢးမၤတရီတပါ တဲတရီတပါဝဲလၢတၢ်ဂ့ၢ်မျိုးမျိုးလီၤ. ကဲသိးဒီးလၢ အဝဲဒၣ် ဃုထီၣ်ဝဲတၢ်ကမူးတၢ်ကမဲာ် ဒ်သိးဒီးလၢ KTLA especially လီၤဆီဒၣ်တၢ်သုးခိၣ်အဲၣ်ခွံသ့ၣ်တဖၣ်အပှၤန့ၣ်မ့ၢ်နီၤ, ဘၣ်တၢ်အၢတဲ ဘၣ်တၢ်တဲအၢတဲသီအီၤ ဘၣ်တၢ်တဲတရီတပါအီၤလၢကျဲမျိုးမျိုးလီၤ. ဒ်သိးဒၣ်တၢ်ကမူးကမဲာ်သ့ၣ်တဖၣ်န့ၣ်အဃိန့ၣ်နီၤ အဝဲသ့ၣ်ဃုဒၣ်တကးဒံးဘၣ်န့ၣ် အဝဲသ့ၣ်ဟးဃုဒၣ်တကးဒံးဘၣ်န့ၣ် ဟးဃုထီၣ်ဒၣ်တၢ်ဂ့ၢ်တၢ်ကျိၤအမျိုးမျိုးလီၤ. လၢတၢ်ဂ့ၢ်တၢ်ကျိၤ ယအဲၣ်ဒိးတဲဖျါဘၣ်သးနီၤ, လၢတၢ်ဂ့ၢ်တၢ်ကျိၤအမျိုးမျိုးဖီခိၣ်န့ၣ် အဲၣ်ဒိးတဲဖျါဘၣ်သးလၢအဝဲဒၣ် ပအဲၣ်ဒိးတဲန့ၣ်နီၤ, ဝဲပှၤဒုးပတစိၢ်စွဲတၢ်ဘၣ်, ပဆိကမိၣ် ယမ့ၢ်တဲလီၤဘၣ်ဃး တၢ်ကစီၣ်တခါအံၤန့ၣ် ယဆၢမုၢ်လၢ်ဒီဒီပုၢ်ဝဲၢ်သ့ၣ်တဖၣ် ကပဲာ်ဖးနီၤဖးထံဝဲဘၣ်လီၤမ့ၢ်နီၤ. မတၤတဂၤမၤသံဝဲဒၣ်တၢ်အိၣ်ဖှိၣ်သရၣ် လၢအဝဲလဲၤလၢအလီၤမၢ်ဝဲဒၣ် လၢအဝဲဒၣ် 7 လပိုင်း, 7 လပိုင်း 7 သီ 2023 လၢအဝဲလဲၤထီၣ်ဝဲဒၣ်တၢ်အိၣ်ဖှိၣ်, အဝဲလဲၤထီၣ်ဝဲဒၣ်တၢ်အိၣ်ဖှိၣ်ဒီး အဝဲဟးက့ၤဝဲဒၣ်လၢကျဲမ့ၢ်နီၤ. အဝဲဘျီလၢခံန့ၣ် အမါတထံၣ်အီၤက့ၤတုၤလၢဟံၣ်လၢၤဘၣ်. အဃိန့ၣ် ပကစ့ပၠးဘၣ်တစဲး ခဲကဲဟီဒ်န့ၣ် ပှၤစူးစွဲဝဲဒၣ်ပှၤကညီအါဂၤမး, လီၤဆီဒၣ်တၢ်ဝဲအဲၣ်ဒိးစူးစွဲဘၣ်သးဝဲဒၣ် အဝဲဒၣ်သုးခိၣ်အဲၣ်ခွံသ့ၣ်တပှၤန့ၣ်လီၤ. ကဲသိးလၢယတၢ်ထံၣ်တဂၤန့ၣ်မ့ၢ်နီၤ, ယဆိကမိၣ်ဒ်ယတၢ်ထံၣ်တဂၤတကးဘၣ်, ယတၢ်ထံၣ်ဝဲန့ၣ် ကဘၣ်မ့ၢ်အမ့ၢ်အတီလီၤ. အဃိန့ၣ် ယတဲမ့ၢ်နီၤ, လၢအဝဲဒၣ် တၢ်အိၣ်ဖှိၣ်သရၣ်တဂၤအံၤ အတၢ်လီၤမၢ်, တၢ်အိၣ်ဖှိၣ်သရၣ်တဂၤအံၤ အတၢ်လီၤမၢ်ဝဲဒၣ်အကျါန့ၣ်နီၤ, အဖီခိၣ်န့ၣ် ပအဲၣ်ဒိးတဲန့ၣ် အဝဲလဲၤဟံးဝဲဒၣ်ကျိၣ်စ့လၢခါက့ၤမၤထီၣ်က့ၤတၢ်သူၣ်ထီၣ်ဝဲ အဝဲကဲဒၣ် တၢ်အိၣ်ဖှိၣ်သရၣ်ဒိၣ်ဖးဒိၣ်တဂၤညါမ့ၢ် အဝဲမၤဝဲဒၣ် အဝဲကဲထီၣ်ဘၣ်တၢ်အိၣ်ဖှိၣ်သရၣ်ဒိၣ်န့ၣ် ပကဲသိးဒီးလၢပှၤတဲန့ၣ် တမ့ၢ်လၢအယံာ်ဒံးဘၣ် တၢ်ကစၢ်ညါဘီၣ်လီၤ. ယကဒိးနဲၣ်သုအဂီၤနီၤ. အဃိန့ၣ် အိၣ်ခိး ယကဃုဝဲအဂီၤဒံး အဝဲကဲဒၣ်တၢ်အိၣ်ဖှိၣ်သရၣ်မ့ၢ်နီၤ, အဝဲဟးက့ၤန့ၣ်ဒုး အဝဲဟးက့ၤကၠီၤစ့ဒီဒူၣ်ညါ, အဝဲဟးက့ၤကၠီၤဝဲဒၣ်စ့လၢတၢ်အိၣ်ဖှိၣ်စ့န့ၣ်နီၤ, အဝဲဟးက့ၤကၠီၤဝဲဒၣ်တၢ်အိၣ်ဖှိၣ်စ့ဘျီဒုဒီး ဟးက့ၤဝဲဒၣ်လၢကျဲကတီၤမ့ၢ်နီၤ, ဟးက့ၤဝဲဒၣ်လၢကျဲတတီၤဘျီဒုန့ၣ် ကဲသိးဒီး အဝဲဟးက့ၤဒၣ်လၢကျဲတတီၤန့ၣ် ဟးက့ၤဝဲဒၣ်ဝံၤလီၤဒုန့ၣ် ပကတဲလဲၣ်, အဝဲ gate အဝဲဟးက့ၤတုၤဒၣ်လၢ gate မ့ၢ်နီၤ, အဝဲဟးက့ၤတုၤဒၣ်လၢ gate, အဝဲဟးက့ၤတုၤဝဲဒၣ်ဖဲလၢ gate အဆၢကတီၢ်န့ၣ် တဲဒၣ် ပှၤအိၣ်ဝဲတဂၤ ပှၤအိၣ်ဖဲလၢ gate န့ၣ် စံးအီၤ, စံးအီၤမ့ၢ်နီၤ, ပှၤတဲပှၤကိးပတုာ်အီၤ, ဘျီဒုန့ၣ် ဖဲပှၤကိးပတုာ်အီၤအဆၢကတီၢ်န့ၣ် ပှၤစံးဝဲဒၣ်အထၢၣ်အမီၤသ့ၣ်တဖၣ်မ့ၢ်နီၤ, ပှၤစံးဝဲဒၣ်အထၢၣ်အမီၤ အဃိသတးန့ၣ် အဝဲဒၣ် ဖဲပှၤစံးဝဲအထၢၣ်အမီၤအဆၢကတီၢ်န့ၣ် ပှၤထံၣ်ဒၣ်ကျိၣ်စ့သ့ၣ်တဖၣ်အါမး, ပှၤထံၣ်ဒၣ်ကျိၣ်စ့သ့ၣ်တဖၣ်န့ၣ် လၢစ့ယိၤန့ၣ် လီၤလၢ 3 ကလး လီၤလၢဝဲဒၣ် 3 ကလး, အဝဲဒၣ်မ့ၢ်လၢစ့ပယီၤန့ၣ် ဘၣ်လၢ 4 ကလီ 5 ကလီ 6 ကလီ ယဲန့ၣ်ညါ ပှၤကတဲပှၤလၢအဝဲဒၣ် exactly ဘၣ်မ့ၢ်နီၤ, ပှၤတဲပှၤလၢမ့ၢ် 5 ကလီ 5 ကလီ ပှၤတဲလၢ 4 ကလီတုၤလၢ 6 ကလီ အိၣ်လဲၣ်လဲၣ်န့ၣ်ညါ စ့အါမ့ၢ်နီၤ, ခီဖျိလၢစ့အါအဃိန့ၣ် ပှၤစံးအီၤ ပှၤဆိၣ်စွဲအီၤတထံၣ်ဃီလီၤနီၤ, ပှၤဆိၣ်စွဲအီၤလၢ နၤအံၤန့ၣ် နမၤန့ၢ်အဝဲဒၣ် ကီၤလၤဖိတၢ် အဲၣ်ဒိးတဲန့ၣ် သုးခိၣ်အဲၣ်ခွံမ့ၢ်နီၤ, မ့ၢ်နၤန့ၣ် အဝဲဆိၣ်စွဲလၢ နဟးကၠီၤန့ၢ်သုးခိၣ်အဲၣ်ခွံသ့ၣ်အတၢ်အီၣ်တၢ်အီသ့ၣ်က့ဧါ, မ့ၢ်မတၤဒ်လဲၣ်လၢတၢ်ဂ့ၢ်ကဲန့ၣ်ခါခါမ့ၢ်နီၤ, အဃိန့ၣ် ဝဲတဂၤတဲအီၤတမ့ၢ်ဘၣ်, ယလဲၤလၢတၢ်အိၣ်ဖှိၣ်ယဟးက့ၤ ယလဲၤဟံးစ့လၢယခါက့ၤမၤလီၤ, ဖဲန့ၣ်အဆၢကတီၢ်န့ၣ်နီၤ တၢ်အိၣ်ဖှိၣ်သရၣ်န့ၣ် ဝဲကိးဒၣ်အဖိဒိၣ်ခွါတဂၤလၢခဲလီၤကၠိၣ်အီၤ, အခဲလီၤကၠိၣ်အီၤန့ၣ်နီၤ 2 နၣ်ရံၣ်န့ၣ် အတၢ်ဟဲလီၤတုၤလီၤ, ဘၣ်ဆၣ်သနာ်က့ တထံၣ်လၢတၢ်အိၣ်ဖှိၣ်သရၣ်တဂၤန့ၣ်လၢၤဘၣ်, အတထံၣ်လၢတၢ်အိၣ်ဖှိၣ်သရၣ်တဂၤန့ၣ်လၢၤဘၣ်, အဆၢကတီၢ်န့ၣ်နီၤ အဝဲဒၣ် အဝဲဟးဃု အဝဲသ့ၣ်ဟးဃုက့ၤဝဲလီၤ, ဟးဃုဟးဃုဒၣ်န့ၣ်, ဘၣ်ဆၣ်သနာ်က့ လၢတၢ်အိၣ်ဖှိၣ်သရၣ်တဂၤအံၤအတၢ်ဂ့ၢ်န့ၣ် ပှၤဆိၣ်စွဲလၢ အဝဲဒၣ် gate လၢဝဲတ gate န့ၣ် အဝဲအမံၤဝဲဒၣ် အဝဲအမံၤလၢ ဘါယ့ၤ ကယ့ၤ အဝဲဒၣ်အ gate မ့ၢ်နီၤ, ဘၣ်ဆၣ်သနာ်က့န့ၣ် တၢ်အိၣ်ဖှိၣ်သရၣ်န့ၣ် အဝဲလဲၤတတုၤလၢ gate တ gate န့ၣ်ဘၣ်, ဟးက့ၤတုၤလၢတချုး အဝဲဟးက့ၤဝဲဒၣ်န့ၣ် gate လၢဃၣ်ဃၢၤတ gate, ဖဲ gate လၢဃၣ်ဃၢၤတ gate န့ၣ် ပှၤဘၣ်မူဘၣ်ဒါဖဲန့ၣ်တဂၤန့ၣ် သံကွၢ်အီၤ ကဲသိးဒီးဖဲမုၢ်က့ၤကဲန့ၣ် ထံၣ်ဝဲကျိၣ်စ့အါ, စံးဝဲဒၣ်အီၤလၢ နဟးမၤန့ၢ်အဝဲဒၣ် သုးခိၣ်အဲၣ်ခွံသ့ၣ်အတၢ် ကၠီၤထီၣ်ကၠီၤလီၤတၢ်အီၣ်တၢ်အီတမံၤမံၤမ့ၢ်နီၤ, အဃိန့ၣ် တၢ်အိၣ်ဖှိၣ်သရၣ်န့ၣ် အဝဲလီၤမၢ်ဝဲဒၣ်တုၤလၢခဲခဲအံၤလီၤနီၤ, တၢ်အိၣ်ဖှိၣ်သရၣ်န့ၣ် အဝဲလီၤမၢ်ဝဲဒၣ်တုၤလၢခဲခဲအံၤ, ဘၣ်လၢခံန့ၣ် ဖဲလၢမၤသး 29 သီဧါ, 28 သီမုၢ်ဟါလီၤန့ၣ် ဘၣ်ယနၢ်ဟူလၢပှၤထံၣ်ဝဲဒၣ်က့ၤအကၠိၣ်လၢထံကျါမ့ၢ်နီၤ လၢအသံလံ. အဃိန့ၣ် မ့ၢ်တလီၤတံၢ်တလီၤတံၢ်ဟီဒ်န့ၣ် ပှၤတဲဝဲဒၣ် ပှၤတဲဝဲဒၣ်နီၤန့ၣ်တသံဒံးဘၣ်. တနီၤနီၤဒ်န့ၣ် ဝဲလၢပဝဲဒၣ်ယန့ၢ်တၢ်ကစီၣ်န့ၣ် လၢအသံလံ, လၢအသံလံ ဘၣ်ဆၣ်သနာ်က့န့ၣ် ပှၤတသ့ၣ်ညါဘၣ် မတၤတဂၤလၢ သံကွၢ်အီၤတၢ်တဂၤန့ၣ်လဲၣ်, မတၤတဂၤလၢမၤသံအီၤလဲၣ်ဟီဒ်န့ၣ် ပှၤကဃုသ့ၣ်ညါဝဲ. ကဲသိးဒီးနၤလၢယၤပတၢ်ထံၣ်န့ၣ် ပှၤတဂၤလၢသံကွၢ်အီၤလၢနၤအံၤနမၤန့ၢ်သုးခိၣ်အဲၣ်ခွံ တၢ်ကၠီၤထီၣ်ကၠီၤလီၤတၢ်အီၣ်တၢ်အီဧါ, မ့ၢ်ဧါ. ဖဲန့ၣ်န့ၣ် ပတလိၣ်ဆိကမိၣ် ဖဲန့ၣ်န့ၣ် ဖဲန့ၣ်ခါန့ၣ် အဝဲဒၣ် 9 လါဘဲ 7 သီ 2023 နီၤ, ဖဲန့ၣ်န့ၣ် လၢတၢ်သံကွၢ်တဖျၢၣ်အဖီခိၣ်န့ၣ် ဒီပုၢ်ဝဲၢ်သ့ၣ် နက့ၤဆိကမိၣ်ကဒါ, တၢ်သံကွၢ်ဝဲန့ၣ် မ့ၢ်ဝဲဒၣ်တၢ်သံကွၢ်လၢ အဲၣ်ခွံ သုးခိၣ်အဲၣ်ခွံသ့ၣ်အပှၤကမၤသံတၢ်အိၣ်ဖှိၣ်သရၣ်တဂၤန့ၣ်ဧါ. မ့တမ့ၢ်ဘၣ်ပှၤကညီလၢကွၢ်သုးခိၣ်အဲၣ်ခွံတဒူၣ်န့ၣ် ကမၤသံတၢ်အိၣ်ဖှိၣ်သရၣ်တဂၤန့ၣ်ဧါ. ဝဲန့ၣ်ဒုး ယပာ်လီၤက့ၤလၢသုစုပူၤလၢသုက အဝဲဒၣ်ပဲာ်ဖးနီၤဖးက့ၤလီၤမ့ၢ်နီၤ, ဖဲတၢ်သံကွၢ်တဖျၢၣ်အဖီခိၣ်န့ၣ်လီၤ. အဃိန့ၣ် ပှၤမၤ ပှၤအဲၣ်ဒိးဒုးမၤဟးဂီၤဝဲဒၣ် ပှၤအဲၣ်ဒိးမၤတဲတရီတပါဝဲဒၣ် တဲဟးဂီၤဝဲဒၣ် သုးက့လွံၢ် KTLA ဒ်သိးဒီးအိၣ်ဝဲလၢဟီၣ်ကဝီၤဝဲန့ၣ်တသ့ဘၣ်န့ၣ် အဝဲသ့ၣ်ဂုာ်ကျဲးစၢးမၤဝဲအမျိုးမျိုး, အဝဲသ့ၣ်ဂုာ်ကျဲးစၢးဃုန့ၢ်ဝဲဒၣ်တၢ်သဘံၣ်သဘုၣ် ဂုာ်ကျဲးစၢးမၤဒ်သိးသဝီဖိကထံၣ်ကမၣ်ဟသုးခိၣ်အဲၣ်ခွံသ့ၣ်တဖၣ်အကရူၢ်မ့ၢ်နီၤ. ဖဲန့ၣ်အဆၢကတီၢ်န့ၣ် ဖဲတၢ်အိၣ်ဖှိၣ်သရၣ်န့ၣ်ဟဲက့ၤန့ၣ် သုးခိၣ်အဲၣ်ခွံသ့ၣ်တဖၣ်အပှၤ KTLA သ့ၣ်တဖၣ်အပှၤန့ၣ် တမ့ၢ်အဝဲအိၣ်ဘူးလၢဟီၣ်ကဝီၤတဒူၣ်န့ၣ်နီတစဲးဘၣ် လၢအကဘၣ်မၤသံဘၣ် လၢအဝဲကဘၣ်မၤသံဘၣ်ဝဲဒၣ် ပကတဲလဲၣ် တၢ်အိၣ်ဖှိၣ်သရၣ်န့ၣ်မ့ၢ်နီၤ. လၢတၢ်သံကွၢ်တဖျၢၣ်လၢအဝဲသ့ၣ်သံကွၢ်တၢ်အိၣ်ဖှိၣ်သရၣ်ဖဲလၢသုဝဲသ့ၣ်ထံၣ်ဝဲဒၣ်စ့ဒီဒူၣ်အဆၢကတီၢ်န့ၣ် ဒီပုၢ်ဝဲၢ်သ့ၣ်ဆိကမိၣ်မ့ၢ်ထံ မတၤတဂၤကမၤသံ အဝဲဒၣ်တၢ်အိၣ်ဖှိၣ်သရၣ်တဂၤန့ၣ်လဲၣ်. ဆိကမိၣ် တကးဒံးဘၣ်န့ၣ် မၤ ပဲာ်ဖးနီၤဖးက့ၤမ့ၢ်နီၤ. လၢတၢ်ဂ့ၢ်တခါအံၤအဖီခိၣ်နာ်က့န့ၣ် ပမ့ၢ်အဲၣ်ဒိးတဲလၢ အဝဲဒၣ်ပှၤကညီလၢတစဲး သုးခိၣ်အဲၣ်ခွံအပှၤဘၣ်သ့ၣ်တဖၣ်န့ၣ် အဝဲသ့ၣ်ဃုထီၣ်တၢ်ကမူၤတၢ်ကမဲာ်သ့ဝဲဒၣ်လီၤ အမျိုးမျိုးလီၤ. အဃိန့ၣ် တၢ်ကစီၣ်တတၢတခါမ့ၢ်နီၤ. တၢ်ကစီၣ်လၢလီၢ်ခံ ခံခါတခါန့ၣ်နီၤ ယအဲၣ်ဒိးတဲဘၣ်သး ပှၤကညီလၢအဝဲတဲဒၣ်လၢ အဝဲဒၣ် KTLA ကရဲထီၣ်ရှ့ၣ်န့ၣ် မ့ၢ်ဝဲဒၣ်ပှၤမၤပူထီၣ်ပူလီၤတၢ် KTLA ကရဲထီၣ်ရှ့ၣ်န့ၣ် တမၤပူထီၣ်ပူလီၤတၢ်ဘၣ်. အဝဲသ့ၣ်န့ၣ်ဒုးပယီၤ, အဒုးပယီၤအဃိန့ၣ် ပှၤကညီလၢတဒုးပယီၤဘၣ်, ပှၤကညီလၢ အဝဲဒၣ် တမၤဃုာ်တၢ်လၢပယီၤဘၣ်သ့ၣ်တဖၣ်န့ၣ် အဝဲဒၣ်အဲၣ်ဒိးမၤသံ, အဲၣ်ဒိးမၤသံဝဲဒၣ်, အဲၣ်ဒိးမၤလီၤမၢ်က့ၤဝဲဒၣ်, အဲၣ်ဒိးမၤလီၤမၢ်က့ၤဝဲဒၣ်အဝဲသ့ၣ်အဃိန့ၣ် ဃုထီၣ်ဝဲတၢ်ကမူၤကမဲာ်အမျိုးမျိုးလီၤ. အဃိန့ၣ် ဒီပုၢ်ဝဲၢ်သ့ၣ် ဆိကမိၣ်ဒီးပဲာ်ထံနီၤဖး ဆိကမိၣ်ဒီးပဲာ်ထံနီၤဖး, တကးဒံးဘၣ်န့ၣ် အဝဲဒၣ်ဘၣ်မနုၤအဃိသးလၢအဝဲသ့ၣ်န့ၣ် အဲၣ်ဒိးဝဲဒၣ် ဘၣ်မနုၤအဃိသးလၢအဝဲသ့ၣ်န့ၣ် အဲၣ်ဒိးမၤလီၤမၢ်သုးခိၣ်အဲၣ်ခွံသ့ၣ်အပှၤလဲၣ်န့ၣ် လၢထံမုၢ်ကျိၤဝဲၤကွာ်အဃိ, ယအဲၣ်ဒိးတဲန့ၣ် ယအဲၣ်ဒိးတဲတမ့ၢ်ဘၣ်နီၢ်ကီၢ်လီၤ. ယအဲၣ်ဒိးတဲန့ၣ် ဘၣ်မနုၤအဃိသးလၢမုၢ်ကျိၤဝဲၤကွာ်အဃိလဲၣ်န့ၣ် သုးခိၣ်အဲၣ်ခွံသ့ၣ်တဖၣ်န့ၣ် အဝဲအိၣ်ဝဲဒၣ်ဖဲလၢဟီၣ်ကဝီၤဖဲန့ၣ်, အဝဲသ့ၣ်အိၣ်ဝဲဒၣ်ဖဲဟီၣ်ကဝီၤဖဲန့ၣ် ပှၤမၤမုၢ်ကျိၤဝဲၤကွာ်တ free ဘၣ်, နီၣ်ဘၣ်ပှၤညီ အဃိန့ၣ် ပှၤဃုထီၣ်ဒၣ်တၢ်ကမူၤတၢ်ကမဲာ်အမျိုးမျိုးလၢပှၤကမၤဖျိးက့ၤဝဲဒၣ်အဝဲသ့ၣ် တကးဒံးဘၣ်န့ၣ် ယန့ၢ်စ့ၢ်ကီးတၢ်ဂီၤတခါမ့ၢ်နီၤ, ယန့ၢ်စ့ၢ်ကီးတၢ်ဂီၤတခါ လၢအဝဲဒၣ် ခိၣ်နၢ်သ့ၣ်တဖၣ်န့ၣ် လဲၤထံၣ်လိာ်သး, ခိၣ်နၢ်သ့ၣ်တဖၣ်န့ၣ် အဝဲဒၣ် ခိၣ်နၢ်သ့ၣ်တဖၣ်န့ၣ် အဝဲလဲၤထံၣ်လိာ်သး လၢတၢ်အိၣ်ဖှိၣ်ပူၤန့ၣ် ပၣ်ဃုာ်လၢပယီၤသုး, နလဲၤထံၣ်လိာ်သးလၢ နဟး နတမၤသကိးလၢပယီၤ, နဟးလၢပယီၤမၤမနုၤလီၤ ယကစၢ်နၤဒ် မ့ၢ်ယၤ. အဃိန့ၣ် အအံၤန့ၣ်နီၤ တၢ်တဂၤအံၤန့ၣ် မ့ၢ်ဝဲဒၣ်သုးခိၣ်ဖိလ့အံၤ အဝဲသိးဝဲဒၣ်ဆ့ကၤတဂၤအံၤန့ၣ် မ့မ့ၢ်လၢအကတၢၢ်ဆ့ကၤဝါဝါတဂၤအံၤန့ၣ် မ့ၢ်ဝဲဒၣ် အဝဲဒၣ်ပယီၤသုးခိၣ် ဘၣ်ဆၣ်သနာ်က့ အဝဲဟဲယီၤစီၤသးလၢသီခါ, နဆိကမိၣ်ဝဲနီၤ, အံၤန့ၣ် မ့မ့ၢ် ဝံၤန့ၣ် လၢအခၢၣ်သးတဂ့ၤန့ၣ် ပယီၤသုး နကွၢ်ပယီၤသုးသိးဆ့ကၤပယီၤသုးနထံၣ်ဧါ. နမ့ၢ်တဲလၢအဝဲသ့ၣ်မၤသကိးလၢပယီၤသုးန့ၣ် ကနၣ်ဝဲတမုာ်ဘၣ်. အဝဲသ့ၣ်ကနၣ်ဝဲတမုာ်ဘၣ်. ဘၣ်မနုၤအဃိသးလဲၣ်, တၢ်မ့ၢ်တၢ်တီ, ကဲသးဒီးလၢအဝဲဒၣ် နီၢ်ပယီၤဖီတဲဝဲဒၣ်ဟီဒ်န့ၣ် တဲဒၣ် ပှၤကညီဘၣ်မနုၤအဃိသးလၢပဘၣ်မၤဃုာ်ဒၣ်လၢပယီၤသုးလဲၣ်န့ၣ် ခီဖျိလၢ ပမၤဃုာ်ဒၣ်လၢယိၤအဃိန့ၣ် တၢ်လၢယိၤန့ၣ် အဖီၣ်အသးစုလၢပယီၤထီဘိအဃိန့ၣ် အဝဲဒၣ်ပဘၣ်မၤဃုာ်ဒၣ်လၢ ပယီၤဒဲး. တၢ်န့ၣ်တမ့ၢ်တၢ်မ့ၢ်တၢ်တီဘၣ်. တၢ်န့ၣ်တမ့ၢ်တၢ်မ့ၢ်တၢ်တီဘၣ်. ပပှၤကလုာ်လၢမၤတၢ်မၤလၢအကစၢ်ပှၤကလုာ် ဖီၣ်လိာ်သးစုလၢယိၤ အိၣ်ဒီဒူၣ် လၢကဘၣ်ဟးပိာ်သးခံလၢအဝဲဒၣ်ပယီၤသုးဒု အလီၢ်အိၣ်ဧါ. ထဲလၢအဝဲသ့ၣ်တဒူၣ်လီၤ ဘၣ်ပိာ်သးခံလၢပယီၤသုးအလီၢ်အိၣ်ဧါ. တအိၣ်ဘၣ်. ဆိကမိၣ်မ့ၢ်ထံ လၢလီၤစဲးခဲခဲအံၤန့ၣ် ခီဖျိလၢ သုးခိၣ်အဲၣ်ခွံသ့ၣ်တဖၣ် KTLA သ့ၣ်တဖၣ် အတၢ်ဂံၢ်ဆူၣ်ဘါဆူၣ် အိၣ်အဃိန့ၣ် ပှၤဘၣ်သးမၤဖျိးကွံာ် ပှၤဘၣ်သးမၤလီၤမၢ်ကွံာ် ဒီပုၢ်ဝဲၢ်သ့ၣ် သုကဘၣ်ဆိကမိၣ်မ့ၢ်ထံ သိသးနီၤဖးအီၤမ့ၢ်ထံ အဃိန့ၣ် ယအဲၣ်ဒိးတဲဒ်အံၤ, လၢတၢ်ဂ့ၢ်အမျိုးမျိုးန့ၣ် ပှၤဟးတဲအဝဲသ့ၣ် ပှၤဟးတဲအၢတဲသီတဲတရီတပါအဝဲသ့ၣ်ဒီဒူၣ်, ဘၣ်ဆၣ်သနာ်က့ပှၤန့ၣ် ပအိၣ်ဒီး proof, ပအိၣ်ဒီး တၢ်လၢပတဲသ့ၣ်တဖၣ်အံၤန့ၣ် ပအိၣ်ဒီးတၢ်ဂီၤ, တၢ်ဂီၤန့ၣ် နကဲသုးခိၣ်သုးနၢ်တဂၤ နကဲပဒိၣ်တဂၤ နကဘၣ်ဟးထံၣ်လိာ်သးလၢနဒုၣ်ဒါ လၢအဝဲဒၣ်တၢ်လီၢ်ယဲန့ၣ် အလီၢ်တအိၣ်ဘၣ်, အလီၢ်တအိၣ်ဘၣ်. မၤန့ၢ်ပယီၤတၢ်မၤန့ၣ် မၤန့ၢ်ပယီၤတၢ်မၤလီၤ. မၤန့ၢ်ပယီၤတၢ်မၤအဃိန့ၣ် တၢ်လၢအနီၤဘၣ်အီၤသ့ၣ်တဖၣ်န့ၣ် ဘၣ်သးရှင်းကွံာ်ဝဲ. အဃိန့ၣ် ဒီပုၢ်ဝဲၢ်သ့ၣ် ဆိကမိၣ်မ့ၢ်ထံ ပခိၣ်ပနၢ်န့ၣ်အမၤတၢ်ဘၣ်. ပှၤကညီလၢဒုးပယီၤ ပှၤကညီလၢဆၢထၢၣ်လၢပှၤကညီ အဝဲဒၣ်အပှၤကလုာ်မဲာ်ညါဟီဒုန့ၣ် အဝဲသ့ၣ်ဘၣ်သးမၤဟးဂီၤဝဲ ကဲသိးဒီးပှဲၤထူဝ့သ့ၣ်န့ၣ် လၢညါခါန့ၣ် အဝဲဒၣ် ဘိးမြတမၤသံအီၤဘၣ်ခီ, အကဲတၢ်မဲာ်ချံပှၤသ့ၣ်ညါ, နၢ်ဟူဧါ, ခီဖျိလၢပဆိကမိၣ်တၢ်ထီ, ပကွၢ်န့ၢ်ပှၤအမဲာ် အဃိန့ၣ် လၢခံန့ၣ် ပှၤက့ၤအီၣ်ကဒါပှၤ ပှၤက့ၤဆဲးကဒါပှၤလၢဒီ ပှၤတ ပကတဲလဲၣ်, ပှၤကူၣ်က့ၤပှၤ, ဆိကမိၣ်မ့ၢ်ထံ, ပကီၢ်ခိၣ်ကီၢ်နၢ်လၢအသံသ့ၣ်တဖၣ်အံၤန့ၣ် မတၤတဂၤမၤသံဝဲအါကတၢၢ်လဲၣ်. ပှၤကညီလၢအိၣ်လၢအခီၣ်ထံးတဒူၣ်န့ၣ် မၤသံဝဲအါကတၢၢ်လီၤ. အပှၤသုးဖိက့ၤခးသံကဒါအီၤအါကတၢၢ်လီၤ. အဃိန့ၣ် နာ်ပှၤညီညီညီတဂ့ၤ, တဘၣ်ဟံးန့ၢ်တၢ်ညီညီတဂ့ၤ. ယအဲၣ်ဒိးတဲလၢတဟါညါအံၤန့ၣ် ကိးဂၤဒဲးလီၤ. လၢတၢ်ဂ့ၢ်တမံၤဂ့ၤတမံၤဂ့ၤ, ပှၤမ့ၢ်တဲပှၤကမၤ, ကဲသိးဒီးလၢ အဝဲဒၣ်လံာ်အိၣ်တဘ့ၣ်ထုးထီၣ်ဝဲဒၣ် ကမၤတၢ်ဃူတၢ်ဖိး ပှၤကညီဖိကဒဲကဒဲခးလိာ်သးတဂ့ၤ. ခိၣ်နၢ်လၢမၤတၢ်မၤလၢပယီၤတၢ်မၤန့ၣ် ခးလိာ်သးတဂ့ၤန့ၣ် နတဲလၢနထးခိၣ်သ့ တၢ်လၢနလဲၤမၤတၢ်ပၢၢ်ဆၢန့ၣ် နဖီၣ်ကျိ နကတဲလၢယကမၤတၢ်, ပကမၤတၢ်ဃူတၢ်ဖိး, မၤတဂ့ၤ, ပှၤမၤတၢ်မၤလၢပယီၤ အတၢ်မၤသ့ၣ်တဖၣ်န့ၣ် အတယိတတီလၢနဖီခိၣ်ဘၣ်. အတဲအနၤကမုာ်ဖဲလၢနမဲာ်ညါလီၤ. အအံၤ တဘျီညါနာ်က့သီခါနာ်က့သုမ့ၢ်ဘါလီၤန့ၣ် ကၠီၣ်သုမဲာ်, ဘံၣ်သုမဲာ်တဂ့ၤ. ကဲပယီၤသုးဒီးဟဲကဲလၢသီခါအိၣ်ဒီဒူၣ်, မ့ၢ်ဘါလီၤတၢ်န့ၣ် ကျိၣ်သုမဲာ်မ့ၢ်ဒိၣ် ပှၤကကျီသုကီး. အအံၤ ပယီၤသုးဆံးဆံးလီၤ. အဝဲကဲဒၣ်ဖဲလၢအဆ့ၣ်နီၤ အဝဲအဆ့ကၤဝါဝါကတၢၢ်တဂၤန့ၣ်, အဝဲကဲဒၣ်ပယီၤသုးခိၣ်တဂၤအံၤလီၤ. သုထံၣ်ဧါန့ၣ်, သုးခိၣ်သုးနၢ်န့ၣ် မၤတၢ်မၤလၢဒုၣ်ဒါအဃိန့ၣ် သုလဲၤသုက့ၤတဖျိဘၣ်, အတပျဲသုမၤတၢ်နီတမံၤမံၤဘၣ်. နထံၣ်ဧါ. အအံၤဟဲဆဲးယီၤစီၤသးလၢကီၢ်ဆၢန့ၣ် လၢကဲသီခါ သီခါ တဘျီညါအံၤန့ၣ် တၢ်လံၣ်တၢ်လီအါ, ဒီပုၢ်ဝဲၢ်သ့ၣ်ဒိကနၣ်, ဘါလီၤသီခါနာ်က့ စိလီၤသုခိၣ်တဂ့ၤ, ကျိၣ်သုမဲာ်မ့ၢ်ဒိၣ်, သီခါနာ်က့ အိၣ်လၢတစိၢ်, အဲၣ်ဒိးတဲသုကဲန့ၣ်လီၤ. နာ်အီၤပှၤညီနာ်က့ သုဘၣ်လိၣ်နာ်အီၤပှၤညီတုၤလီၤတီၤလီၤဘၣ်, သုကဘၣ်မ့ၢ် သုအိၣ်လၢသုတၢ်ကူၣ်, ပှၤမဲာ်ညါတဲမ့ၢ်မုာ်ဟီ, သုကဘၣ်အိၣ်လၢသုတၢ်ကူၣ် တိၢ်နီၣ်ဃာ် တကးဒံးဘၣ်န့ၣ် အအံၤ ပှၤတဂၤအံၤ, ပှၤတဂၤအံၤန့ၣ် တမ့ၢ်ပှၤသဝီဖိဘၣ်. ဖဲလၢနီၢ်ပယီၤတဲဖျါလၢပှၤသဝီဖိပာ်ဖျါထီၣ်ဝဲဒၣ်အတၢ်ဘၣ်သး အတၢ်ပာ်ဖျါ, ပှၤကညီဖိတဒူၣ်အံၤ ပှၤသဝီဖိတဒူၣ်အံၤန့ၣ် အတမ့ၢ်ပှၤသဝီဖိဘၣ်. ပှၤသုးဖိတဂၤဂၤဒီး နသ့ၣ်ညါတၢ်လီၤဒီး လၢကီၢ်ပယီၤပှၤသုးဖိ တဘီၣ်တသိး ဃဲၤသံဃိငၢၣ်, နမ့ၢ်မဲၢ်သီ uniform ဒီးကဖျါဝဲကိးညါဝဲတစဲး, နမၤအဝဲနလဲၤဒိးသိးထီၣ်ဆဲးကၤယၤသးဘျီဒီး ဖျါဝဲဒၣ်ကဲသိးဒီးအံၤ, အဝဲဒၣ်ပှၤကညီယဲအံၤန့ၣ် ဘျီနတဲလၢ နတဲကဒါလၢ ပှၤသဝီဖိ, ပှၤသဝီဖိအတၢ်ပာ်ဖျါထီၣ်သး, ယကတဲနၤ, သုးက့လွံၢ်ဟီၣ်ကဝီၤအပူၤန့ၣ် ယတဲဘၣ်တၢ်လၢပှၤသဝီဖိ, ယန့ၢ်ဘၣ်တၢ်ကစီၣ်သ့ၣ်အိၣ်, သုးက့လွံၢ်ဟီၣ်ကဝီၤအပူၤန့ၣ် ပှၤကမျၢၢ်ဖိသ့ၣ်တဖၣ်လၢအကပာ်ဖျါထီၣ်သးလၢအကထီဒါသုးခိၣ်အဲၣ်ခွံ အတၢ်ဟူးတၢ်ဂဲၤန့ၣ် တအိၣ်ဝဲဘၣ်. မ့ၢ်အိၣ်နာ်က့န့ၣ် ကအိၣ်ဒၣ်လၢအဂၤတဆံတဆံဘျဲၣ်လၢလီၢ်ကီကျိၣ်လီၢ်ကီစ့ဒ်သိး NCA မုၢ်ပှၢ် Netherlands မုၢ်ပှၢ်တဂၤန့ၣ်လီၤ. နီၢ်ပယီၤဖီတဂၤန့ၣ်လီၤ. အဃိန့ၣ် ပှၤတဒူၣ်အံၤမး မ့မ့ၢ်လၢပှၤသဝီ ဝဲအံၤန့ၣ် တမ့ၢ်ပှၤသဝီဖိဘၣ်နီၤ သရၣ်, တၢ်တဂၤပှၤသုးဖိလီၤ. ပှၤဝဲအံၤပှၤသုးဖိလီၤ. တမ့ၢ်ပှၤသဝီဖိဘၣ်. တမ့ၢ်ပှၤသဝီဖိနီတစဲးဘၣ်. ပှၤဆှၢန့ၢ်ယၤလၢလံာ်လၢ အဝဲဒၣ်အတၢ်ဂီၤခဲလၢာ်လီၤ. တမ့ၢ်ပှၤသဝီဖိဘၣ်. တၢ်အံၤန့ၣ် အဝဲဒၣ်အမၤတၢ်မၤဖဲလၢသုးရ့ၣ် 10 အဝဲဒၣ်ပှၤသုးဖိကျါန့ၣ်လီၤ. ပှၤကွဲးထီၣ်န့ၣ် ပှၤတဲပၠးဘၣ်ယၤကဲန့ၣ်, အဃိန့ၣ် တၢ်လၢပှၤကညီတဂၤန့ၣ် နကတဲလီၤအံၤ ပှၤသဝီဖိကွဲးထီၣ်လံာ်တခါနီၤ, ပှၤသဝီဖိတဂၤအံၤန့ၣ် အတူၢ်ဘၣ်တၢ်ကဲကဲအံၤ ခီဖျိလၢအဲၣ်ခွံတၢ်ဟူးတၢ်ဂဲၤ, သုတဘၣ်နာ်နီတဘျီဘျီဘၣ်. သုးခိၣ်အဲၣ်ခွံတၢ်ဂဲၤ တၢ်ဟူးတၢ်ဂဲၤလၢသုးက့လွံၢ်အပူၤန့ၣ် အမၤတၢ်မၤလၢသဝီဖိ, မၤတၢ်မၤလၢသဝီသးပှၢ်ခဲလၢာ်လီၤ. သဝီသးပှၢ်မ့ၢ်တဲအီၤန့ၣ် အဝဲကနၣ်ဝဲခဲလၢာ်လီၤ. ဘၣ်ဆၣ်သနာ်က့ ပှၤမ့ၢ်ဟဲခးဆိတၢ်လၢ မ့မ့ၢ်သဝီပူၤန့ၣ် တဘၣ်ခးတၢ်ဘၣ်ဒုး ဝဲအၢၣ်လီၤ သုးခိၣ်အဲၣ်ခွံအၢၣ်လီၤဝဲ, ဘၣ်ဆၣ်သနာ်က့ ပှၤမ့ၢ်ဟဲခးတၢ်ဒုးကဘၣ်မ့ၢ်လၢသဝီချၢ, ကဲကဲန့ၣ်မး, သဝီသးပှၢ်န့ၣ် တဲသုးခိၣ်အဲၣ်ခွံခဲလၢာ် ဆိလီၤ သုးခိၣ်အဲၣ်ခွံတူၢ်လိာ်ခဲလၢာ်လီၤ. အဃိန့ၣ် တၢ်တဲလၢပှၤသဝီဖိပာ်ဖျါထီၣ်အသး, အဲၣ်ခွံန့ၣ်ကဲန့ၣ်ကဲန့ၣ်, တၢ်တဲပျုၢ်တၢ် တၢ်တဲပျုၢ်တၢ်, ပှၤသဝီဖိတဂၤန့ၣ် လဲၤထိလဲၣ်, မ့မ့ၢ်လၢအံၤတၢ်တဂၤဒုးတမ့ၢ်ပှၤသဝီဖိအမးနီၤ, မ့မ့ၢ်လၢသဝီဖိတဂၤမး မၤအီၣ်သ့မတၤဒုးဘၣ်ဒုး တဆၢထၢၣ်လၢအပှၤကလုာ်အဂီၢ်ဘၣ်ဒုး, မ့ၢ်ဘၣ်မၤဝဲဒၣ်ဒုး မၤဝဲသ့, တဘၣ်နီတမံၤတၢ်, နဘၣ်လူလီၤနသးသမူ ကဲလဲၣ်ကဲလဲၣ်ဟီ နဘၣ်သ့ၣ်ညါလီၤနသးက့ၤဒီး နဘၣ်မၤဝဲဖဲပှၤကတဲ မ့ၢ်ယၤ ခဲခဲအံၤဒ်န့ၣ် ယနၢ်ဟူလၢသုးက့လွံၢ်ဟီၣ်ကဝီၤအပူၤန့ၣ် အဝဲသ့ၣ်မၤဆူၣ်မၤစိးဝဲဒၣ်အဝဲဒၣ် ပှၤကမျၢၢ်ဖိသ့ၣ်တဖၣ်, ပှၤကမျၢၢ်ဖိသ့ၣ်တဖၣ်န့ၣ် အဟူးအဂဲၤတဘူၣ်ဘၣ်. ဘၣ်မနုၤဃိသးလဲၣ်, အကျိတအိၣ်ဘၣ်, အကျိတအိၣ်ဘၣ်. ပှၤမ့ၢ်တဲစဲဘၣ်စဲ ပှၤမ့ၢ်တဲမၤဘၣ်မၤ, ပှၤအခီပညီန့ၣ် သုးက့လွံၢ်ဟီၣ်ကဝီၤပူၤကီၢ် အဝဲခိၣ်နၢ်သ့ၣ်တဖၣ်န့ၣ် အမၤက့ၤဝဲလၢ အာဏာရှင် လံ, တမ့ၢ်လၢအဝဲမၤက့ၤလၢအပှၤကလုာ်အဂီၢ်လၢၤဘၣ်. မ့ၢ်ဟူးန့ၣ် တဘျီလၢ ဝဲသ့ၣ်မၤဝဲလၢအကၢ် မၤဝဲတန့ၢ်လၢၤဘၣ်, ခဲခဲဝဲသ့ၣ် အဝဲသိက့ၤဝဲဒၣ်လၢလၢဟုသဝီဖိဒီး ဆိကမိၣ်မ့ၢ်ထံ ပှၤကမၤဟးဂီၤဝဲ KTLA တုၤလၢလီၤဘျံးလီၤဘျဲၣ်, ပှၤကတဲဟးဂီၤဝဲတုၤလၢလီၤဘျံးလီၤဘျဲၣ်. အဃိန့ၣ် ပမ့ၢ်ကဲပှၤကညီဖိန့ၣ် ဆိကမိၣ်မ့ၢ်ထံ, ပှၤတဂၤန့ၣ်တဲဒၣ်န့ၣ် အလီၤနၤ, ပှၤတဂၤန့ၣ်တဲဒၣ်န့ၣ် အလဲၤလၢကုချၢဟီၣ်ဧါ. တဘျီတခီၣ်န့ၣ် ပှၤကညီတနီၤနီၤန့ၣ် အတဲတၢ်တၢ်မ့ၢ်တၢ်တီဧါ, အတဲတၢ်တၢ်လံၣ်တၢ်လီဧါန့ၣ် နကနၣ်န့ၣ် အဝဲနသ့ၣ်ညါလီၤ. နကနၣ်န့ၣ်နသ့ၣ်ညါလီၤ. အဃိန့ၣ် လၢတၢ်ဂ့ၢ်အမျိုးမျိုးန့ၣ် ပတဘၣ်လိၣ်ဟးနာ်အီၣ်တၢ်ကလီ အဝဲဒၣ် ပှၤမ့ၢ်တဲလီၤပှၤသ့အိၣ်ဘၣ် ပှၤမ့ၢ်ဟးတဲဟးဂီၤတဲတရီတပါဝဲဒၣ်ဘၣ် ပတဘၣ်လိၣ်ဟးနာ်အီၣ်ညီညီဘၣ်. ပတဘၣ်လိၣ်ဟးနာ်အီၣ်ညီညီဘၣ်. တၢ်တဲပတဲညီလီၤ. နကွၢ်စၢၤဝဲဒံး မၤသကိးတၢ်လၢပယီၤဒီး တဲတမၤသကိးတၢ်လၢပယီၤဘၣ်. သ့လၢ်, တမၤသကိးတၢ်လၢပယီၤဒီး ကျိၣ်စ့အိၣ်လီၤမးတဘၣ်ဘၣ်န့ၣ် လဲၤန့ၢ်ကျိၣ်စ့ဒူၣ်န့ၣ်ဖဲလဲၣ်. မ့ၢ်ယၤ, ဆိကမိၣ်မ့ၢ်ထံသု နဆိကမိၣ်မ့ၢ်ထံဒီး နသ့ၣ်ညါဝဲယၤစၢၤ. နဆိကမိၣ်မ့ၢ်ထံ နသ့ၣ်ညါဝဲယၤ. အဃိန့ၣ် ဆိကမိၣ်မ့ၢ်ထံ, ပမ့ၢ်အဲၣ်ဒိးတဲဘၣ်သးန့ၣ် ကဲသိးဒီးလၢပှၤတဲဆါဘၣ် ပခိၣ်ပနၢ်အဂ့ၢ်အကျိၤမ့ၢ်ဂ့ၤ, တၢ်တမံၤအဂ့ၢ်အကျိၤမ့ၢ်ဂ့ၤန့ၣ် ယအဲၣ်ဒိးလၢဒီပုၢ်ဝဲၢ်သ့ၣ်တဖၣ်န့ၣ် ဃုသ့ၣ်ညါ. နမ့ၢ်မၤလၢလၢနဒိကနၣ်လၢပှၤတခီပၤတဲဒၣ်န့ၣ် နသုန့ၢ်ထံကီၢ်တန့ၢ်ဘၣ်. ဘၣ်မနုၤအဃိသးလၢလၢ သုးက့လွံၢ် especially လီၤဆီဒၣ်တၢ် သုးရ့ၣ် 11 ဘ့ၣ်န့ၣ် အဘၣ်တဲအၢတဲသီဒၣ် KTLA ခိၣ်နၢ်သ့ၣ်တဖၣ်တုၤလၢလီၤပှံၤလီၤပှီၢ်တကးဘၣ်န့ၣ် တဲအၢတဲသီလၢ social media ကိးဝဲလၢ scammer ကိးဝဲလၢအတၢ်ဟးလူၤထီထီၣ်န့ၢ်ပှၤဆၣ်လၢထံကီၢ်ဃၣ်ဃၢၤ. ယကတဲသုတမံၤ ပှၤကညီလၢလၢပှၤထီန့ၢ်အဆၣ်မ့ၢ်ဂ့ၤ, ပှၤကညီတဒူၣ်န့ၣ် မၤတၢ်ပၢၢ်ဆၢ မၤပာ်တၢ်ပၢၢ်ဆၢနံၣ် 30, 40, 20, 30 လဲၤလဲၤလီၤ. တမ့ၢ်ပှၤကညီလၢနါစိၤ, တမ့ၢ်ပှၤကညီလၢတသ့ၣ်ညါထံဂ့ၢ်ကီၢ်ဂ့ၢ်ဘၣ်, တမ့ၢ်ဘၣ်. ယသ့ၣ်ညါ ပှၤကညီလၢလၢ ပှၤထီန့ၢ်ဆၣ်လၢကီၢ်ချၢသ့ၣ်တဖၣ်အံၤန့ၣ်, ဘၣ်မနုၤအဃိသးလၢ သုးခိၣ်ကျၢၢ်နဒါမၠးထီထီၣ်န့ၢ်ဝဲလဲၣ်န့ၣ် ယကစံးပၠးသု အအဲၣ်ဒိးလၢအဒံၣ်အဖိ အဖိအလံၤသ့ၣ်တဖၣ်န့ၣ် ကအိၣ်ဒီးခိၣ်နၢ် ကိးတၢ်လီၢ်ကိးတီၤဒဲး, ကဲသိးဒီးလၢတသးပ့ၤနီၣ်အကလုာ်ဘၣ်, ကဲသိးဒီးလၢတသးပ့ၤနီၣ်အပှၤကညီဟံၣ် တၢ်စံၣ်စိၤတဲစိၤဘၣ်. အဃိန့ၣ် သုးခိၣ်နဒါန့ၣ် အဝဲဟးဝဲဒၣ်လၢထံဖိကီၢ်ဖိအိၣ်, ကဲသိးဒီးလၢသုပှၤ အဖိအလံၤလၢလီၤလၢခါဆူညါမ့ၢ်ဂ့ၤ, သုးခိၣ်သုးနၢ်လၢမၤဘၣ်တၢ်ပၢၢ်ဆၢသ့ၣ်တဖၣ်န့ၣ်မ့ၢ်ဂ့ၤ, ကတဲဘၣ်က့ၤဝဲဒၣ်ကညီတၢ်စံၣ်စိၤတဲစိၤ တဆီဝံၤတဆီနီၤ. အဃိန့ၣ် တၢ်လၢသုးခိၣ်သုးနၢ်န့ၣ် တမ့ၢ်လၢမၤဒီး ဟးမၤအိၣ်မံၤ ဟးဃုအီၣ်ပှၤစ့, KTLA န့ၣ် အတဟးဃုအီၣ်ပှၤစ့ဘၣ်, ယကတဲသု, ဘၣ်မနုၤလၢအတဟးဃုအီၣ်ပှၤစ့ဘၣ်လဲၣ်န့ၣ်, အအိၣ်လၢသုးက့ဃုဂ့ၤ သုးက့လွံၢ်ဂ့ၤ, အတဟးထၢတၢ်ခိတၢ်သွဲဘၣ်. အတဟးထၢတၢ်ခိတၢ်သွဲဘၣ်, အဒိးသန့ၤအသးလၢပှၤကညီလၢအိၣ်လၢထံချၢကီၢ်ချၢ, ဒိးသန့ၤအသးလၢပှၤကညီလၢအိၣ်လၢထံကီၢ်ပူၤလၢအစံးပျ့ၤသ့ၣ်တဖၣ်လၢဆီၣ်ထွဲမၤစၢၤအီၤလီၤ. ဝံၤန့ၣ်အကျိၣ်အစ့ဟဲနုာ်လၢဃၣ်ဃၢၤတအိၣ်ဘၣ်. ပကဒုးသုးမီၤစိရိၤ ပတၢ်ဟဲနုာ်မ့ၢ်တအိၣ်ဘၣ် ပကမၤဒ်လဲၣ်. နသုတၢ်ထံၣ်ကမၣ်, သုးခိၣ်ကျၢၢ်နဒါမၠးန့ၣ် အကမၣ်, ဘၣ်မနုၤဃိလၢအကမၣ်လဲၣ်, ပှၤကညီလၢထံၣ်တၢ်ယဲန့ၣ်ဒုးန့ၣ် တဆိကမိၣ်တၢ်ထီဘၣ်. KTLA န့ၣ် ပှၤဟးထီန့ၢ်အဆၣ်နာ်က့ ပှၤဆၣ်တဒူၣ်န့ၣ် ပှၤတဒူၣ်န့ၣ် အိၣ်ပာ်လၢအကီၢ်ပူၤနာ်က့ အိၣ်လၢအဆၣ်ပာ်လံ. အိၣ်လၢအဆၣ်ဘၣ်ဆၣ်နာ်က့ ဒံၣ်ဖိဟဲလၢဒီး ဘၣ်ဟဲပိာ်ဒံၣ်ဖိခံ တမ့ၢ်လၢလၢပှၤဟးဘျီ နတကျၢနတကျံ ပှၤလီၤကီနကျိၣ်နစ့ ပှၤထီန့ၢ်နဆၣ်ဘၣ်. သုးခိၣ်ကျၢၢ်နဒါမၠးန့ၣ် အဝဲကဲထီၣ်ကညီလၢတၢ်ကူၣ်ဘၣ်ကူၣ်သ့တဂၤ, အဆၢတဲာ်တၢ်ဘၣ်, အဆၢတဲာ်တၢ်ဘၣ်, တလိၣ်လၢသုကဘၣ်လဲၤတဲဟးဂီၤအသးလၢမတၤဒုတအိၣ်ဘၣ်. ဘၣ်ဆၣ်နာ်က့ အဝဲကဲသုးခိၣ်ကျၢၢ်လံန့ၣ် အဝဲတၢ်ကဲန့ၣ် ညီနုၢ်လၢအဂီၢ်လံ. ဘၣ်ဆၣ်သနာ်က့န့ၣ် ယအဲၣ်ဒိးတဲဘၣ်သးဒီပုၢ်ဝဲၢ်သ့ၣ်ခဲလၢာ်, သုးခိၣ်နဒါမၠးန့ၣ် အတဲတၢ်ခွဲးဆါတၢ်ဘၣ်ခဲလၢာ်လီၤ. အဃိန့ၣ် သ့ၣ်ညါလီၤ, သ့ၣ်ညါလီၤသုသးလၢသုဟးတဲဟူးတဲဟးဂီၤတၢ်, သုဟးတဲဟူးတဲဟးဂီၤနၤနာ်က့ ယကတဲသု, ပှၤမၤတၢ်မၤလၢ KTLA ပူၤသ့ၣ်တဖၣ်န့ၣ် အပှၤကညီအါထီၣ်မးအါထီၣ်လီၤ. ဘၣ်မနုၤအဃိသးလဲၣ်, ဝဲထံၣ်ဝဲဒၣ် KTLA န့ၣ် ထိၣ်ဃူထိၣ်ဖိးဝဲဒၣ် အပှၤသုးမုၢ်သံၣ်ဘိတကးဘၣ်န့ၣ် အပှၤထံဖိကီၢ်ဖိလၢထံကီၢ်ကိးဘ့ၣ်ဒဲး Norway, Netherlands, Australia, Canada, England, America တမ့ၢ်လၢဝဲဟးအိၣ် အဝဲဟးလၢအဒံၣ်အဖိအိၣ်မတၤနာ်က့, အတၢ်တိာ်အိၣ်လၢကဟးအီၣ်အဒံၣ်အဖိစ့ ကဟး scam အဒံၣ်အဖိစ့တမ့ၢ်ဘၣ်. ပှၤအဲၣ်ဒိးဝဲဒၣ်ပှၤခိၣ်ပှၤနၢ်တဂၤ မ့ၢ်အိၣ်တၢ်လီၢ်ဖဲဖဲန့ၣ် ပၢထီၣ်ဝဲတၢ်လီၢ်တခါန့ၣ် ပဘၣ်စံးပၠးဃုာ်လၢအကဆိးအကတ့ၤဒုနီၤ. ခိၣ်နၢ်မ့ၢ်အိၣ်ဖဲန့ၣ်တဂၤန့ၣ် ပပှၤကညီအတၢ်စံၣ်စိၤတဲစိၤ ပပှၤကညီ အဝဲဒၣ် အဂံၢ်အဘါသ့ၣ်န့ၣ် ကအါထီၣ်ထဲလဲၣ်. ဘၣ်မနုၤအဃိသး ခိၣ်နၢ်သ့ၣ်တဖၣ်န့ၣ် ထ့က့ၤဝဲဒၣ် ထ့က့ၤပဝဲဒၣ်ပှၤကညီဖိ အဃိန့ၣ် သုးခိၣ်ကျၢၢ်နဒါမၠးန့ၣ် တမ့ၢ် scammer ဘၣ်. ဆိကမိၣ်မ့ၢ်ထံ, ပှၤဘၣ်သးမၤလီၤမၢ်ဘၣ်သး KTLA န့ၣ် တကးဒံးဘၣ်န့ၣ် ပှၤအဲၣ်ဒိးမၤလီၤမၢ်ဘၣ်သးအတၢ်ဟဲနုာ်လၢ အဝဲဒၣ် အဖိအလံၤအိၣ်လၢထံချၢကီၢ်ချၢသ့ၣ်တဖၣ် အအိၣ်ဒံး, တကးဒံးန့ၣ် လံာ်ဟဲထီၣ်ဒံး, ပှၤမၤထီၣ်ပၠးလံာ်ဒံး, တၢ်ကပရၢဒံး, တကးဒံးန့ၣ် လဲၤတဲလီၤပၠးလၢ social media ပူၤဒံး, တဲလၢပမၤစၢၤဝဲဒၣ်ပှၤကညီလၢက့ၤမၤသံကဒါအပှၤကညီ, ယကတဲနၤ, သုးရ့ၣ် 10 န့ၣ် ဘၣ်မနုၤလၢ KTLA လၢသုးရ့ၣ် 10 အိၣ်မူ အဝဲသ့ၣ်ခံဖုန့ၣ် တၢ်ဘၣ်ဂုာ်အိၣ်လဲၣ်, မ့ၢ်ယၤ, ဘၣ်မနုၤလၢသုးက့ဃုန့ၣ် တၢ်ဘၣ်ဂုာ်တအိၣ်ဘၣ်လဲၣ်, ဆိကမိၣ်မ့ၢ်ထံသၢ စံးဘှါယ့အိၣ်ဖဲလဲၣ်တကွဲးလဲၣ်, စံးဘှါယ့န့ၣ်အိၣ်လၢ အဝဲဒၣ်သုးက့လွံၢ်တကွဲးန့ၣ်လီၤ. အဃိန့ၣ် အဝဲသ့ၣ်တအဲၣ်ဒိး အဝဲအိၣ်ဝဲဒၣ်ဖဲန့ၣ်ဘၣ်. အဝဲသ့ၣ်အဲၣ်ဒိးနီၣ်ဖျိးဝဲ, ဃုန့ၢ်ဝဲတၢ်ကမူးတၢ်ကမဲာ်မျိုးမျိုး, ကဲသိးပှၤကထံၣ်လၢသုးခိၣ်အဲၣ်ခွံန့ၣ် အိၣ်မူကဲန့ၣ် မၤအါထီၣ်တၢ်, မၤအါထီၣ်တၢ်သဘံၣ်သဘုၣ်ကဲန့ၣ်ကဲန့ၣ်န့ၣ် အဝဲသ့ၣ်ဟးဃုန့ၢ်ဝဲမျိုးမျိုးတကးဒံးဘၣ်န့ၣ်လၢ အဝဲဒၣ် တၢ်အိၣ်ဖှိၣ်သရၣ်လၢအသံတဂၤအံၤမးန့ၣ် ယကတဲပျးသု, တၢ်အိၣ်ဖှိၣ်သရၣ် အသံတဂၤအံၤမးန့ၣ် ပှၤစံးအီၤဒ် နနကဲ နကဲဝဲဒၣ်ပှၤကညီလၢ ကၠီၤထီၣ်ကၠီၤလီၤန့ၣ် ကီၤလၤဖိတၢ်ဧါ, နဆိကမိၣ်ဘၣ်မး, တၢ်သံကွၢ်ဝဲန့ၣ် နလဲၤဆိကမိၣ်လၢ KTLA ကမၤသံ, ကသ့ဧါ, ကသ့ဧါ, သ့န့ၢ်ဝဲလဲၣ်. အခီပညီန့ၣ် ပှၤကညီလၢအဝဲစးဒၣ်ကဲန့ၣ်တဖျၢၣ်န့ၣ် ကဲဒၣ်ပှၤကညီလၢအဝဲကဲသုးခိၣ်အဲၣ်ခွံ အဝဲဒၣ်အဒုၣ်ဒါလီၤ. က့ၤကဲကဒါသုးခိၣ်အဲၣ်ခွံအပှၤတသ့ဘၣ်. ဆိကမိၣ်မဲာ်ထံ, ပှၤတဲဟးဂီၤန့ၣ် ပှၤတဲပှၤ, ပှၤတဲဟးဂီၤ ပှၤမၤဟးဂီၤတပှၢ်လီၤ. ဘၣ်ဆၣ်သနာ်က့ ဒီပုၢ်ဝဲၢ်သ့ၣ် ဆၢထၢၣ်မ့ၢ်ဂၢၢ်မ့ၢ်ကျၢၤ ပှၤမၤဟးဂီၤ, ပှၤဒဲမၤဟးဂီၤ ပဒဲဆၢထၢၣ် မ့ၢ်ဧါ, မၤသကိးတၢ်လၢပယီၤဒီး ပတဲမၤသကိးတၢ်လၢပယီၤ ကနၣ်တမုာ်ဘၣ်ဒီး ပမၤတဘၣ်ဘၣ်မးဝဲန့ၣ်. တၢ်မ့ၢ်သးယအဲၣ်ဒိးတဲဘၣ်သးလၢယတၢ်ထံၣ်တမံၤမး သုးက့လွံၢ်တၢ်ဂ့ၢ်န့ၣ်, ဘၣ်မနုၤအဃိသးလၢယဘၣ်တဲလၢယတၢ်ထံၣ်တမံၤလဲၣ်န့ၣ်, နမၢဝဲ အဝဲသ့ၣ်ခးဝဲပယီၤကဲသိးဒီးလၢ KTLA ခးပယီၤန့ၣ်, အဝဲသ့ၣ်တန့ၢ်ဘၣ်တၢ်လၢအဝဲဒၣ် KTLA အိၣ်လၢၤဘၣ်. အဝဲသ့ၣ်တန့ၢ်ဘၣ်တၢ်လၢပဒိၣ်မး အဝဲမီၤစိရိၤအိၣ်လၢၤဘၣ်. အဃိန့ၣ် တၢ်ဖိတၢ်လံၤလၢအိၣ်ဒီးအဝဲသ့ၣ်သ့ၣ်တဖၣ်န့ၣ် လဲၤဆုံးရှုံးဝဲ မခံနိုင်ဘူး, ဆုံးရှုံးမခံနိုင်ဘူးဘျီန့ၣ် အဝဲမၤနၢၤက့ၤအကစၢ်ပှၤကလုာ်, ဟးဃုထီၣ်က့ၤအကစၢ်ပှၤကလုာ်တၢ်ကမူၤကမဲ, အဟးဃုထီၣ်က့ၤဝဲဒၣ် ကဘၣ်နီၣ်ဖျိးဝဲလၢတၢ်ဂ့ၢ်ကဲလဲၣ်န့ၣ် ဟးဃုထီၣ်ဝဲကျဲမျိုးမျိုး, ယအဲၣ်ဒိးတဲန့ၣ် Okay, ပနၢ်ပၢၢ်, နစဲးပာ်လ့လၢ အဝဲဒၣ် ပယီၤသုးမ့ၢ်ဝံၤလံန့ၣ် နမ့ၢ်မၤဟးဂီၤဒီးန့ၣ် အဝဲကဲဝဲဒၣ်လၢ နၤန့ၣ် နကဲမတၤဂၤလီၤ. ဟါ, နကဘၣ်ကဒါလၢနၤမ့ၢ်ဧါ. အဃိန့ၣ် သုးခိၣ်သုးနၢ်ပဒိၣ်သ့ၣ်တဖၣ်န့ၣ် ယကတဲနသု, မၤတၢ်ခဲခဲအံၤဝဲတဲလၢ ဒ်သိးပဒိၣ်အဲၣ်နၤသ့ၣ်, ဖိလ့သ့ၣ်, ဖိဆံးဒုးသံလံသံထီၣ်ဝဲ, အဘၣ်သံဖးယံာ်လံ, ပှဲၤထူဝ့သ့ၣ်, Johnny သ့ၣ်, ပှၤတဒူၣ်န့ၣ်မၤန့ၢ်ပယီၤတၢ် ပှၤအဝဲဒၣ် ယကတဲနၤ, ပှၤသုးက့တၢခးလဲလိာ်လၢတၢ်မဲာ်ညါ, အခိၣ်အဝဲဒၣ်အခိၣ်အနၢ်ဒုးမၤန့ၢ်ပယီၤတၢ်လဲလိာ်လၢတၢ်လီၢ်ခံ, ဆိကမိၣ်ထံ, နကန့ၢ်ထံကီၢ်, တညီဘၣ်, နမ့ၢ်မၤယဲန့ၣ်တညီဘၣ်, ပာ်လီၤက့ၤသုတၢ်စုကဝဲၤက့ၤအိၣ်လၢသု သုဖိသုမါလၢဟံၣ်န့ၣ်မၤသး သုတဲသုခိၣ်သုနၢ်တဘူၣ်ဘၣ်မ့ၢ်ဧါ, သုတဲသုခိၣ်သုနၢ်မ့ၢ်တဘူၣ်န့ၣ် သုဘၣ်က့ၤအိၣ်လၢဟံၣ်လီၤ. ခဲခဲသုဒုးလဲလိာ်လီၤ. သုဒုးဂီၤမၤတၢ်လၢပယီၤ လၢသုကန့ၢ်တၢ်သဘျ့အဂီၢ်န့ၣ် ဆိကမိၣ်နီတဘျီတဂ့ၤ. တၢ်သဘျ့န့ၣ်သုဒုးလံ, ခိၣ်နၢ်မ့ၢ်တဂၤန့ၣ် ကန့ၢ်တၢ်သဘျ့ယဲလဲၣ်. ပှၤဟးဃုထီၣ်တၢ်ကမူၤတၢ်ကမဲာ်မျိုးမျိုး, ခဲခဲအံၤန့ၣ် နၢ်ဟူတၢ်ကစီၣ်တခါ အလီၤတံၢ်လီၤ. ပယီၤခဲတ့ထီၣ်ဝဲဒၣ်ကဘီယူၤကွ့အကဘီသန့အတခါ လၢသုးက့လွံၢ်ပူၤန့ၣ်, လၢတၢ်ဂ့ၢ်ယဲၢ်န့ၣ်န့ၣ် ပှၤဘၣ်သးဒုးဖျိးဘၣ်သးသုးခိၣ်အဲၣ်ခွံလၢတၢ်ဂ့ၢ်ယဲၢ်န့ၣ်အိၣ်, ဘၣ်မနုၤအဃိသးလဲၣ်, သုးခိၣ်အဲၣ်ခွံန့ၣ် အတပျဲတၢ်ညီညီဘၣ်. အဆိကမိၣ်တၢ်လၢ အဝဲ ပှၤကညီသဝီ ပှၤအိၣ်ဖဲသဝီပူၤသ့ၣ်တဖၣ်အဂီၢ်, ဘၣ်မနုၤအဃိသးလဲၣ်, ဝဲအဲၣ်အပှၤကလုာ် အမ့ၢ်ဟ့ၣ်လီၤဝဲဒၣ်တၢ်လီၢ်န့ၣ် အဝဲသ့ၣ်မ့ၢ်ဟးန့ၣ် တၢ်လီၢ်တဒူၣ်န့ၣ် ကဲထီၣ်က့ၤပယီၤတၢ်လၢာ်လံ. အခီပညီန့ၣ် သုးက့လွံၢ်န့ၣ် ပှၤဆါလီၤလၢပယီၤစုပူၤလၢာ်လံ. ပတၢ်ပၢတၢ်ပြးတအိၣ်နီတမံၤဘၣ်. ယကတဲနၤ, သုးခိၣ်သုးနၢ်လၢမ့ၢ်ပာ်သးလၢယၤအံၤယကဟံးတၢ်သဘျ့, ယၤအံၤယမၤတၢ်မၤလၢယပှၤကလုာ်အဂီၢ်, ယၤအံၤကဆၢထၢၣ်ဒူဒူလၢယပှၤကလုာ်အဂီၢ်, အဘၣ်လီၤ, အဘၣ်လဲၤတ့ထီၣ်မး, အဘၣ်လဲၤတ့ထီၣ်မး အဟံၣ်လၢယိၤကီၢ်တကပၤ. ဟါ, ပကီၢ်ကညီဒီး ပကန့ၢ်တၢ်သဘျ့ဒီး ပကဒုးတုၤလၢပန့ၢ်တၢ်သဘျ့ဒီး ပတ့ထီၣ်ဟံၣ်ဖဲပကစၢ်ကီၢ်ပူၤသ့, လဲၤတ့ထီၣ်ဟံၣ်လၢယိၤကီၢ်တကပၤ. တၢ်န့ၣ်အစၢဖျါခဲလၢာ်လံ, အစၢဖျါခဲလၢာ်လံ. ဆိကမိၣ်မ့ၢ်ထံ တၢ်လၢပှၤမၤထံရူၢ်ကီၢ်သဲး ပှၤတဲပှၤမၤတၢ်မၤလၢပပှၤကလုာ်ဒီကလုာ်အဂီၢ်, မ့တမ့ၢ်ပှၤကညီလၢဒုးပယီၤဘၣ်န့ၣ်, သုးက့လွံၢ်ပူၤသုးရ့ၣ် 10 န့ၣ် ပှၤဒုးပယီၤအိၣ်ဝဲဒၣ် အဝဲ BGF တဖုလီၤ. နသုးရ့ၣ် 10 တဒုးပယီၤဘၣ်, 11 12 ဒုးကဒုး, 10 ဒုးကဘိကဒုး, အီၣ်ဆီတၢ်လီၤဒီး ပှၤကညီလၢကဲလၢကီၢ်ဟၢ KNU သုးမ့ၢ်ဂ့ၤ, ပှၤကညီလၢကဲလၢ KNU သုးမ့ၢ်ဂ့ၤ ဆိကမိၣ်မ့ၢ်ထံ, သုးခိၣ်သုးနၢ်မ့ၢ်မၤသးကဲအံၤန့ၣ်, သုကန့ၢ်ထံကီၢ်ဧါ, သုဒုးတၢ်လၢတၢ်မဲာ်ညါန့ၣ်, သုဒုးလၢတၢ်မဲာ်ညါန့ၣ် ယကတဲသု, သုစုကးခီၣ်ကး, ဝံၤဒီးသုမါဘၣ်လုၢ်အီၣ်သုလီၤ. ဆိကမိၣ်မ့ၢ်ထံ, တၢ်လၢတၢ်မၤတခါလၢပမၤန့ၣ် အဘျုးအဖှိၣ်မ့ၢ်အိၣ်မးမၤ, ပမ့ၢ်သ့ၣ်ညါလၢအဘျုးအဖှိၣ်တအိၣ်ဘၣ်န့ၣ် တလိၣ်မၤနီတစဲးဘၣ်. အဘျုးတအိၣ်ဘၣ်. လၢနကစၢ်ဂီၢ်အဘျုးတအိၣ်ဘၣ်, မၤလီၤဂာ်သးနတၢ်ဆၢကတီၢ်လၢနကစၢ်ဂီၢ်လီၤ. ပှၤမ့ၢ်တဲဒုးအီၤ, okay, ပှၤမ့ၢ်တဲမၤန့ၣ် okay, တညီဘၣ်. ပှၤလံၣ်သု, ပှၤလံၣ်လဲလိာ်သုနၤလဲလိာ်, ပှၤလံၣ်လဲလိာ်သုနၤလဲလိာ်. ခဲခဲအံၤန့ၣ် ပခိၣ်ပနၢ်လၢအဒိၣ်လၢ အဝဲကဆၢထၢၣ်ဒူဒူလၢအပှၤကလုာ်ဂီၢ်သ့ၣ်တဖၣ်န့ၣ် အလီၤဘျၢလၢထူ အလီၤဘျၢလၢလွဲ အလီၤဘျၢလၢ အဝဲတၢ်ထူးတၢ်တီၤလၢာ်လံ. အိၣ်တ့ၢ်က့ၤလၢသုကဘၣ်ခွဲး အဝဲဒၣ် ကရဲထီၣ်ရှဲလၢသီတဖုလီၤလီၤ. သုမ့ၢ်တကးအံၤဘၣ်န့ၣ် ယဲယတနၢ်ပၢၢ်ဘၣ်. ပှၤကညီလၢအိၣ်လၢလၢန့ၣ် သ့ၣ်ညါလၢ အဝဲဒၣ်သုးခိၣ်သုးနၢ်မၤတၢ်တဘၣ်ဘၣ်, ထီဒါတဘူၣ်ဘၣ်, တဲတဘူၣ်ဘၣ်တခါန့ၣ် ယတနၢ်ပၢၢ်ဘၣ်. ဘၣ်မနုၤလၢသုဘၣ်အိၣ်ကဲန့ၣ်လဲၣ်. ခီဖျိလၢပခိၣ်ပနၢ်လၢညါခါသ့ၣ်တဖၣ်န့ၣ် အိၣ်ပာ်ယကဲန့ၣ် အါလံ, အါလံ ပတလိၣ်ဘၣ်အါထီၣ်လၢၤဘၣ်. အဃိန့ၣ် ခဲခဲအံၤနၢ်ဟူတၢ်ကစီၣ်လၢသီတခါဒီး လၢနီၢ်ပယီၤဖီအိၣ်န့ၣ် နီၢ်ပယီၤဖီတဲလီၤတၢ်န့ၣ် အတဲဝဲဒၣ်လၢ KTLA န့ၣ် ကရီလူၤခးဝဲဒၣ်ဒီးအဝဲဒၣ်သုးက့လွံၢ်ဒီးလံ တဲဝဲဒၣ်. သုးခိၣ်အဲၣ်ခွံန့ၣ် တဟးလူၤခးဘၣ်ညီဘၣ်. ယကတဲသု, တဲဟးဂီၤမ့ၢ်တသ့လၢၤဘၣ်, တဲတရီတပါမ့ၢ်တဘၣ်လၢၤဘၣ်န့ၣ် တဲဝဲလၢာ်တဂ့ၤ. တၢ်ပှၤသ့ၣ်ညါတၢ်အိၣ်သးလၢာ်လံ. နတဲနာ်က့ဘှံးဂ့ၤနထးခိၣ်လီၤ. အဃိန့ၣ် လၢ NCA အပှၤတဒူၣ်ဒီး ခဲခဲအံၤဒုး ဝဲဒၣ်ပဒိၣ်အဲၣ်နၤဒုးတမ့ၢ်လၢပဒိၣ်လၢၤဘၣ်. ပဒိၣ်အဲၣ်နၤန့ၣ် တမ့ၢ်လၢအဒိၣ်ကတၢၢ်လၢၤဘၣ် လၢဝဲဒၣ်ပူၤ, အဝဲကီၢ်ပူၤန့ၣ် အဝဲကဲထီၣ်က့ၤလၢ နီၢ်ပယီၤဖီကဲပဒိၣ်, ခဲခဲနီၢ်ပယီၤဖီတဲဒၣ် ပှၤမ့ၢ်ဟဲထီၣ်န့ၣ်ခး, ပှၤမ့ၢ်မၤန့ၣ်ခး, ခဲလၢာ်တဂ့ၤ. ပဒိၣ်မုၣ်ဟဲနဲၣ်လီၤတၢ်ကလုၢ်ဖးန့ၣ်ဒီး အဃိန့ၣ်မ့ၢ်ခဲခဲန့ၣ် အဝဲဒၣ်ပဒိၣ်အဲၣ်နၤန့ၣ် တမ့ၢ်လၢအဲၣ်နၤ ပဒိၣ်လၢၤဘၣ်. အဝဲပတီၢ်လီၤ, အဝဲဒၣ်ပတီၢ်လီၤလံ. ဘၣ်မနုၤဃိသးလဲၣ်, အဝဲအပဒိၣ်မုၣ်အိၣ်လၢ Netherlands န့ၣ် အတၢ်တဲလီၤတၢ်, ပှၤမ့ၢ်မၤသုန့ၣ်မၤ, တၢ်ကလုၢ်လီၤလံ တဲဘၣ်ဝဲဒၣ်. တၢ်အံၤ တၢ်အံၤ ဝဲအံၤဒီး ပှၤတဲလၢ ပသုးခိၣ်ကျၢၢ်နဒါမ့ၢ်ဟးထီၣ်န့ၢ်ပှၤဆၣ်ဒီး ဝဲန့ၣ်အိၣ်လၢ Netherlands ဒီးဆၣ်ထီၣ်ယဲလီၤ. ယကတဲနၤ ပှၤကညီန့ၣ် အဝဲပိာ်လီၤ အဝဲပိာ်လီၤအခီၣ်လိာ်ဃံလီၤ. ဟးတဲ ဟးတဲအညီဝံၤလီၤ ဘၣ်ကဒါကစၢ်လီၤ. မၤကဲလီၤ. ပဒိၣ်မုၣ်နဲၣ်လီၤတၢ်ကလုၢ်ဖးန့ၣ်န့ၣ်ဧါ, သုးခိၣ်မုၣ်ဟီသ့ၣ်ညါဘၣ်. အဃိန့ၣ် သုးခိၣ်အဲၣ်ခွံထးထီၣ်ခးဘၣ်ညီနီတဂၤဂၤဘၣ်. အအိၣ်တၢ်လၢအကစၢ်ကျိာ်ကျါ အကဝဲခးဒုၣ်ဒါန့ၣ်မးန့ၣ် အတချုးဘၣ်. လၢအခါက့ၤခးကဒါပှၤကညီန့ၣ်တအိၣ်ဘၣ်. ဘၣ်ဆၣ်သနာ်က့ သစ္စာဖောက်တဲ့လူကတော့ အရှင်မထားနဲ့နော်။ သစ္စာဖောက်တဲ့လူဆိုရင် အရှင်ထားမယ်ဆိုရင် ငါတို့ပဲနစ်နာမယ်။ ငါတို့ပြည်ကိုပဲ မရတဲ့အပြင် ငါတို့အသက်ကိုပဲ ငါတို့ပေးရမယ် အလကားသလိုနော်။ မထူးတာမဖြစ်ဘူး။ ပှၤကညီလၢအဝဲသံလၢ ပယီၤ အဝဲလဲၤထီၣ်ဒုးပယီၤအဝဲသံဒုးဝဲကဲမၤထူရၤတ့ၢ်မး. ပှၤကညီလၢအိၣ်ကူၣ်သံလီၤကဒါသးကဒဲကဒဲဒုးမၤထူရၤ, မၤထူရၤဝဲ, မၤထူရၤလဲၤလါဒီး အဃိန့ၣ် ပှၤမ့ၢ်တဲလီၤတၢ်ကစီၣ်တမံၤဂ့ၤတမံၤဂ့ၤဒုး မ့ၢ်တဘၣ်ဘၣ်ဒုး ပကဘၣ်ဆၢထၢၣ်မး. မ့ၢ်ယၤန့ၣ် သုမ့ၢ်ဘၣ်သးဟဲကိးယၤလၢ KTLA မုၣ်ပှၢ်ခဲန့ၣ် ဟဲကိးဟီ, ကိး, ဘၣ်မနုၤအဃိသးလဲၣ်. မတဂၤမးတဆၢထၢၣ်လၢအမဲာ်ညါဘၣ်. ပှၤဆၢထၢၣ်တၢ်ဖိဒုးနာ်က့န့ၣ် ဆၢထၢၣ်လၢတၢ်ခူသူၣ်အိၣ်, ယဲယကဆၢထၢၣ်ဖျါဖျါ, ယတဆၢထၢၣ်ဖျါဖျါန့ၣ် မတဂၤမးတထံၣ်ဘၣ်. တၢ်လၢတၢ်ဆၢထၢၣ်န့ၣ် ပကဆၢထၢၣ်ဖျါဖျါ, ပတၢ်ပာ်ဖျါန့ၣ် ပကပာ်ဖျါဖျါဖျါ, ကဲန့ၣ်မးပှၤကထံၣ်ပှၤကသ့ၣ်ညါ. လၢသုးက့လွံၢ်ဟီၣ်ကဝီၤတဘ့ၣ်န့ၣ်ဒီး တၢ်ကမၣ်တၢ်ကမူၤတၢ်ကမၣ်ဟးဃုန့ၢ်ဟးဃုန့ၢ်လဲလိာ်, ဃုတခီ, နဝၤတၢ်မ့ၢ်တၢ်တီတၢ်တီတၢ်လိၤန့ၣ်ဟဲထီၣ်လီၤ. နဝၤ မ့ၢ်ကဲသုးခိၣ်မုၣ်ဟီဧါ, ကဲန့ၣ် ထွံၣ်ပၠးလ့ၣ်ခံဟီဧါဒုး ပတနၢ်ပၢၢ်ဘၣ်ဝဲန့ၣ်. တၢ်တဲဒုးညါန့ၣ် တဲညါန့ၣ်ဒီဒူၣ်အထၢ, တပိာ်ကျိၤနီတဖျၢၣ်ဖျၢၣ်ဘၣ်, တဲဖးဘူး. ပှၤအံၤ, ပှၤတီၢ်နၢ်တီၢ်ကုာ်ယဲန့ၣ် ထံၣ်နီတဖျၢၣ်ဖျၢၣ်ဘၣ်. တဲဒၣ်မးန့ၣ် ပှၤကနၣ်တကတၢၢ်ဘၣ်. ဆိကမိၣ်ဝဲက့ ယအိၣ်မူယဲန့ၣ် နီတဘျီဘၣ်. မ့ၢ်တၢ်အိၣ်မူတခါန့ၣ်ဒုး, ဝဲန့ၣ်မးပှၤတဲဝဲဒၣ်ဟၢ တဲန့ၢ်က့ၤတနီၤ, ဂုာ်တဲက့ၤတနီၤ, တဘၣ်ဘၣ်နာ်က့, တဲဆူၣ်က့ၤတနီၤ, လၢနကဘၣ်ကိးန့ၣ်မ့ၢ်လၢနီၢ်တဲဆူၣ်ဖီ, တၢ်တပိာ်ကျံၣ်တပိာ်ကျိၤ, ဝဲဒၣ်ပှၤဒုးပတဲဝံၤလံ, ပှၤကညီလၢမၤသကိးတၢ်လၢပယီၤဒုး, ကတဲသုကိးဂၤဒဲး, ပှၤမၤတၢ်မၤလၢတၢ်ပၢၢ်ဆၢလၢပာ်အသးလၢယမၤတၢ်မၤလၢယပှၤကလုာ်အဂီၢ် ယမၤတၢ်မၤလၢတၢ်ပၢၢ်ဆၢအဂီၢ်သ့ၣ်တဖၣ်န့ၣ် ယကတဲသုကိးဂၤဒဲး, တမ့ၢ်လၢယဟ့ၣ်လီၤတၢ်ကလုၢ်ဘၣ်. ပခိၣ်ပနၢ်လၢအမၤတၢ်မၤလၢပယီၤဒုး, သုမ့ၢ်ဘၣ်သးနာ်အီၤဒုး, အခီပညီန့ၣ် နသုန့ၣ် သုခိၣ်နူာ်ဖးညါညါ သုပိာ်ဝဲတဒူၣ်န့ၣ်အခံဒုး, သုကအီၣ်ဘၣ် သုကသံလၢမၤထူရၤလၢအဝဲကဘၣ်ကဒါလၢအဝဲသ့ၣ်ကစၢ်ကျိန့ၣ်, မၤထူရၤ, မၤထူရၤန့ၣ် နဘၣ်သံလၢ အဝဲဒၣ်ပယီၤကျိ, နဘၣ်သံလၢနကစၢ်ကဒဲကဒဲအကျိဘၣ်. ပှၤကညီလၢမၤတၢ်မၤလၢပယီၤဒုး အဝဲကတဲဝဲ ပကမၤတၢ်ဃူတၢ်ဖိး, နပကမၤတၢ် ဆိကမိၣ်နီတဘျီတဂ့ၤ, ဆိကမိၣ်တဂ့ၤ, အကတဲလၢနလၢအမဲာ်ညါန့ၣ်မုာ်, လၢနလီၢ်ခံန့ၣ် အကသ့ၣ်နၤ, နဝၤ, ဘျီန့ၣ်ခဲခဲအံၤန့ၣ် ပှၤတနာ်ဝဲသ့ၣ်လၢၤဘၣ်. ဘျီန့ၣ်အဝဲသ့ၣ်ဟးဃုတ့အီၣ်ဒီးတၢ်လၢသီတခါဒီး တဲဒီးဝဲဒၣ်လၢ ပကိးထံၣ်ပဘၣ်သးတၢ်ဃူတၢ်ဖိး တဟဲထံၣ်ဘၣ်. ဟ့, လၢမတဂၤအဃိလဲၣ်. တဲဒ်, လၢမတဂၤအဃိလဲၣ်, ပှၤဟဲထံၣ်ဘၣ်န့ၣ်, ပှၤဘၣ်တၢ်လံၣ်အဘျီအါလံ, နီၤ, ပှၤဘၣ်တၢ်လံၣ်အဘျီအါလံ, ပှၤသ့ၣ်ညါလီၤပှၤသးက့ၤ, ပှၤလၢကဲခိၣ်ကဲနၢ်တဂၤလံဘၣ်န့ၣ် အခိၣ်နူာ်အိၣ်လီၤ, အတလဲၤကဲန့ၢ်ပယီၤကုၢ်ဘၣ်. အဘၣ်သးကဲအကစၢ်ကုၢ်လီၤအဃိန့ၣ် အိၣ်ဖှီၣ်ဖှီၣ်အိၣ်နးနးသး, နလဲၤထံၣ် KTLA အတၢ်သူၣ်ထီၣ်န့ၣ်အဂ့ၤပှဲၤခါလဲၣ်. ပှၤကမျၢၢ်မၤစၢၤယဲန့ၣ် ဘၣ်အီၣ်ကဲန့ၣ် ပှၤကမျၢၢ်ပှၤဆှၢယဲန့ၣ် ဘၣ်မၤစၢၤယဲန့ၣ်လီၤ. တၢ်တဟဲနုာ်ဃၣ်ဃၢၤတအိၣ်နီတမံၤမံၤဘၣ်, တဃ့တၢ်ခိၣ်တၢ်သွဲဘၣ်. နီၤ, ထံၣ်ဝဲကျဲတဘိလၢဟဲလီၤလၢကီၢ်ချၢန့ၣ် ကပ့ၤဝဲဒၣ် ထဲန့ၣ်, န့ၣ်မးန့ၣ် ပာ်သးလၢယမၤတၢ်မၤလၢယပှၤကလုာ်ထံကီၢ်အဂီၢ်, ဝဲပမ့ၢ်ပာ်သးလၢပမၤတၢ်မၤလၢပပှၤကလုာ်ဒီးထံကီၢ်အဂီၢ်ဒုး, ပှၤမ့ၢ်မၤစၢၤပှၤတဖုန့ၣ် ပှၤတဖုန့ၣ် မ့ၢ်တမၤစိၤမၤစဲၤပှၤဘၣ်, ဒုးလၢပယီၤလီၤဒုး, ပသးခုအသး, ပကဟ့ၣ်ဂံၢ်ဟ့ၣ်ဘါဘၣ်အသး, မ့ၢ်ယၤ, ဝဲန့ၣ်လၢသးကဲၤ လၢသးကဲၤ, သးကိးလၢတၢ်ဟဲနုာ်တအိၣ်လၢၤဘၣ်, သးကိးလၢအဝဲဒၣ်ဟ စံးပှၤယဲကပျဲး, နဘၣ်သးန့ၢ်ထံကီၢ်ဒုးနီၤ, နကရီသူၣ်ထီၣ်လၢနဟံၣ်နဃီ, နကရီပှ့ၤလၢကါ, နကရီအိၣ်ယတီၤတထ့, နက့ၤအိၣ်ဘၣ်နလဲၤအိၣ်ဘၣ်လၢယိၤကီၢ်, တၢ်လၢနအိၣ်လၢယိၤကီၢ်လီၤန့ၣ် နတၢ်တအိၣ်ယဲလီၤ, နထံကီၢ်န့ၢ်တန့ၢ်နတခဲ, မ့ၢ်ယၤ, နထံကီၢ်န့ၢ်တန့ၢ်နတခဲ, နခဲလီၤလၢနကစၢ်သး, နခဲလီၤလၢနကစၢ်ဟံၣ်ဖိဃီဖိ, ကနၣ်မဲာ်ထံ, ပှၤကညီလၢမၤတၢ်မၤလၢတၢ်ပၢၢ်ဆၢခဲခဲအံၤ ထီၣ်တၢ်လၢတၢ်မဲာ်ညါတဒူၣ်န့ၣ်, သုခိၣ်နူာ်မ့ၢ်အိၣ်န့ၣ်, နသုခိၣ်နၢ်တဂ့ၤဘၣ်န့ၣ်, သုကဘၣ်မၤတၢ်တမံၤမံၤ, သုကဘၣ်ဆၢတဲာ်တၢ်တမံၤမံၤ. သုအိၣ်လၢပှၤဖီလာ်ဒီး သုဟ့ၣ်လီၤသုသးသမူ, သုဟ့ၣ်လီၤသုသးညါန့ၣ်, စုတိာ်ခီၣ်တိာ်, မၤတၢ်လၢအဘျုးအိၣ်ယတဲသု, တၢ်လၢအဘျုးတအိၣ်ဘၣ်န့ၣ် က့ၤအိၣ်လၢနဖိနမါ နမၤအီၣ်တၢ်လၢ နမၤအီၣ်တၢ် မုၢ်ဆ့ၣ်မုၢ်ဂီၤန့ၣ် အဂ့ၤကတၢၢ်လီၤ. ဝဲန့ၣ်တၢ်ဟ့ၣ်ကူၣ်မး, ယတၢ်ဟ့ၣ်ကူၣ်ခံခါတခါအီၤဒ်န့ၣ်, ကွၢ်, မတဂၤလၢအဘၣ်လဲၣ်, မတဂၤလၢအဘၣ်တဖုလဲၣ်, မတဂၤလၢအဝဲဒၣ်ဟ ဒုးပယီၤတဖုလဲၣ်, ယတၢ်တိာ်ကဲလဲၣ် ဆိကမိၣ်လီၤယသး, ယတၢ်တိာ်န့ၣ် ယကမၤဖျိးပယီၤ, ပှၤတဒူၣ်အံၤန့ၣ် အတၢ်ဒုးပယီၤ ဆၢတဲာ်, နသုကဘၣ်ဆၢတဲာ်, သုကဘၣ်မၤဖဲလဲၣ်တဖုလဲၣ်, သုကဘၣ်မၤဖဲလဲၣ်တဖုလဲၣ် သုကဘၣ်ဆၢတဲာ် သုဆၢတဲာ်မ့ၢ်တဘၣ်န့ၣ် က့ၤအိၣ်လၢသုမါလၢဟံၣ်န့ၣ် က့ၤကွၢ်စၢၤသုဖိသုမါဖိ ခိၣ်နၢ်မၤတၢ်တဘၣ်ဘၣ်န့ၣ် သုထံကီၢ်တန့ၢ်နီတဘျီဘျီဘၣ် ယတဲသု. ပှၤကညီသစ္စာဖော်မ့ၢ်အိၣ်နာ်က့န့ၣ် သုထံကီၢ်တန့ၢ်နီတဘျီဘျီဘၣ်. ပှၤမၤတၢ်မၤလၢပယီၤအံၤ မတၤကလဲၤခးသံပယီၤခဲလၢာ်တဂၤလဲၣ်. အဃိန့ၣ် ပမ့ၢ်ဘၣ်ကွၢ်န့ၣ် ပဆိကမိၣ်ထံလီၤပသးမ့ၢ်ထံ, ဒီပုၢ်ဝဲၢ်သ့ၣ်, ဒီပုၢ်ဝဲၢ်လၢကီၢ်ချၢဂ့ၤ ကီၢ်ပူၤဂ့ၤ, မၤတၢ်မၤလၢတၢ်ခူသူၣ်မ့ၢ်တဂ့ၤ, မၤတၢ်မၤလၢတၢ်ပၢၢ်ဆၢဖျါဖျါမ့ၢ်ဂ့ၤ, ယအဲၣ်ဒိးလၢနသုပာ်လီၤသုသးဂၢၢ်ဂၢၢ်ကျၢၤကျၢၤ, ကွၢ်, ခိၣ်နၢ်န့ၣ်အဂ့ၤဖဲလဲၣ်တကပၤလဲၣ်, ဃုထၢလၢအဘၣ်တကပၤ ဃုထၢလၢအဘၣ်တကပၤ, ခိၣ်နၢ်န့ၣ်တဂ့ၤဘၣ် သုမၤမတၤဒ်လဲၣ်. တထူဆဲးလၢသုလဲၤဒိးလီၤသုကိးဘၣ်. ကဲသိးယနၢ်ဟူတၢ်ကစီၣ်ဖဲမုၢ်ဂီၤတခါ, ယနၢ်ဟူတၢ်ကစီၣ်ဖဲမုၢ်ဂီၤတခါ, ယကတဲဘၣ်သုနီၤ, တၢ်လၢခိၣ်နၢ်န့ၣ် ယတဲသုဝံၤလံမ့ၢ်ယၤ, အဟးမၤဟးဂီၤပှၤပိာ်မုၣ်, မၤဟးဂီၤကစၢ်ပှၤကလုာ်ဂ့ၤ, မၤဟးဂီၤပှၤပှၤကလုာ်ဂ့ၤ, ပှၤဒိၣ်ထီၣ်သီ, နီၤ, သုးခိၣ်သၣ်မံညီၤဖိတဲဝဲဒၣ်, ဖဲမုၢ်ဂီၤန့ၣ် တဲဝဲဒၣ်, ယဲယၤဒုးအဆၢန့ၢ်တၢ်ကစီၣ်တခါအံၤ လၢညါခါန့ၣ်ဒီး သုးခိၣ်အဲၣ်နၤဒီး တမ့ၢ်ပှၤဂ့ၤက့ၤမုၢ်, ကယဲၢ်မ့ၢ်ပှၤဟဲမၤတၢ်မၤလၢအခီၣ်တဒူၣ်ဒူၣ်န့ၣ် ဖီၣ်ဆူၣ်ဝဲခဲလၢာ်က့ၤလီၤမုၢ် တဲဝဲဒၣ်, ဝဲပအိၣ်လၢအခီၣ်ထံးဘျီပသ့ၣ်ညါမုၢ် တဲဝဲ, နကနၣ်ဝဲ, တုၤလၢပှၤအိၣ်လၢတၢ်လီၢ်တပူၤဃီပှၤသ့ၣ်ညါန့ၣ်, ပှၤကညီတနီၤနီၤန့ၣ် ဟးတဲဆါဒီးခိၣ်နၢ် လၢတစဲးဝဲဒၣ်ဒ်န့ၣ် အိၣ်ဒံး လၢ history တဒ်သိးလီၤ. သုးခိၣ်သၣ်မံညီၤဖိတဲဒၣ်ဟးဝဲ လၢသီတဂၤဒီး ကီၤလၤဝါ, ကီၤလၤဝါအမံၤတဲဝဲဒၣ်, ပှၤဟဲထီၣ်အိၣ်လီၤအီၤဒီး တဲဒၣ်ပှၤဟဲလၢပှၤပၢ်ခံဂၤ ပှၤဟဲမၤတၢ်, တုၤလၢပှၤဟုးပှၤသးအိၣ်ထီၣ်လီၤဟ့ၣ်လီၤဝဲကဆီတဒု, အန့ၣ်လၢယဲန့ၣ်, အန့ၣ်လၢ တၢ်လၢပကဲခိၣ်သုး, တၢ်လၢယၤယကဲသုးခိၣ်သုးနၢ်လံန့ၣ်, သုးခိၣ်သုးနၢ်မ့ၢ်ဂ့ၤဒ်နမၤလိအဂ့ၢ်မုၢ်, ယကတဲနၤ နကဲသုးခိၣ်သုးနၢ်မ့ၢ်ဂ့ၤဒ်အကတဲ နအိၣ်ဖျဲၣ်ဖဲအံၤ နမၤတၢ်ဂ့ၤတခါန့ၣ် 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 ဒ်ဝဲစဲးဝဲဒၣ်ဝဲ, မ့ၢ်ယၤ နမၤနခိၣ်နၢ်ခဲခဲအံၤ နပဒိၣ်ခဲဒ်အံၤ နက့ၤမၤ နက့ၤသိၣ်လိ နက့ၤမၤလိမၤဒိးကဒါ နဖးအဂ့ၢ်အကျိၤကဘူဧါခဲက အမ့ၢ်သံဘၣ်ဒီး ပှၤကမၤထီၣ်ဝဲဒၣ်လၢလံာ်ကညီအပူၤ ကညီတၢ်စံၣ်စိၤတဲစိၤပူၤ နသုဖးကဘူဧါမ့ၢ် ယဲယတဖးဘၣ်, ကအိၣ်ကနၣ်လၢသီလဲလဲနဖးဝံၤတသံလီၤသု ဆိကမိၣ်မ့ၢ်ထံသု မၤတၢ်ပၢၢ်ဆၢမၤလဲလိာ်လၢလၢခိၣ်နၢ်တဂ့ၤဒုး နသုကဒုးလဲလိာ် ဒုးကၢ်သုစုသုခီၣ်ကဲကဲန့ၣ်, ယၤန့ၣ် ယအဲၣ်ဒိးတဲသးပှၤကညီလၢမၤ KNU ဂ့ၤ KNLA ဂ့ၤ အဝဲဒၣ် မၤတၢ်တမံၤတမံၤလၢဒုးပယီၤန့ၣ် သုမ့ၢ်သ့ၣ်ညါသးလၢသုကမၤန့ၢ်သုကစၢ်ကီၢ် သုကန့ၢ်တၢ်သဘျ့ သုကမၤန့ၢ်တၢ်သဘျ့န့ၣ် ဃုထၢခိၣ်နၢ်လၢအဘၣ်တကပၤ နၢ်ဟူဧါ, သုတဃုထၢခိၣ်နၢ်လၢအဘၣ်တကပၤန့ၣ် တဃၣ်ညါအံၤ သုတၢ်အိၣ်မူန့ၣ် no way, no way, သုမၤမုာ်သး, သုမၤမုာ်သးကလီလီၤ. သုတန့ၢ်အဘျုးအဖှိၣ်နီတမံၤမံၤဘၣ်. တၢ်မၤလၢပတန့ၢ်အဘျုးအဖှိၣ်နီတမံၤမံၤဘၣ်န့ၣ် ပကဘၣ်သ့ၣ်ညါလီၤပသး အဘျုးအဖှိၣ်တအိၣ်ဘၣ်. ခဲကနံၣ်သုခ့ၣ်လီၤဘၣ်လၢသုသးသမူဒီဖျၢၣ်ဒံးလၢအဘျုးအဖှိၣ်တအိၣ်ဘၣ်. ယကတဲနၤ ဘၣ်မနုၤအဃိသးလၢဆၢကတီၢ်ခဲခဲအံၤ သုးက့လွံၢ်ဟီၣ်ကဝီၤလီၤဆီဒၣ်တၢ်သုးရ့ၣ် 11 ဘ့ၣ်န့ၣ် အဘၣ်တဲအၢတဲသီတဲတရီတပါဝဲဒၣ် KTLA လဲလိာ်လဲၣ်န့ၣ်နီၤ. တဲပျးဘၣ်သု, အဝဲသ့ၣ်သ့ၣ်ညါ KTLA န့ၣ်အပှၤဆူၣ်, KTLA န့ၣ်အပှၤကအါထီၣ်, KTLA န့ၣ်အကဒုးပယီၤ, အဝဲသ့ၣ်အတဒုးပယီၤဘၣ်. ဟးဒုးပယီၤစဲးပြူးစဲးပြဲး, အဝဲသ့ၣ်ဟးခးလိာ်ကွဲလိာ်သးကဒံကဒါလီၤ နသ့ၣ်ညါ, ပှၤတန့ၢ်ပှၤအိၣ်လၢပှၤတၢ်ကူၣ်, ပှၤခိၣ်နူာ်ဂ့ၤ, ပှၤခိၣ်နူာ်ဘူ, အဃိန့ၣ် နမ့ၢ်ဝဲ KTLA ဒုး အဝဲဒၣ်ကီၢ်ပယီၤန့ၣ်ခဲခဲအံၤ, အဝဲသ့ၣ်ရှုံးဒီဒူၣ်ညါ, ပယီၤကက့ၤတဲကဒါအဝဲသ့ၣ်ဖဲန့ၣ် ကက့ၤ ပယီၤကက့ၤမၤကဒါအဝဲသ့ၣ်ကဲလဲၣ်ဖဲန့ၣ်, အဃိန့ၣ် အဝဲသ့ၣ်ခွဲးယာ်မ့ၢ်အိၣ်လၢဘၣ်တဲဟးဂီၤ, အဝဲသ့ၣ်ခွဲးယာ်မ့ၢ်အိၣ်လၢအဘၣ်မၤဟးဂီၤ, အဝဲသ့ၣ်ခွဲးယာ်မ့ၢ်အိၣ်လၢမၤတရီတပါ, အဝဲသ့ၣ်ကမၤဝဲခဲလၢာ်လီၤ. သ့ၣ်ညါလီၤသုသး. အဃိန့ၣ် ကျဲအဂ့ၤဖဲလဲၣ်တဘိလဲၣ် အဝဲသ့ၣ်ကဃုထီၣ်န့ၢ်ဝဲတၢ်ကမူၤကမဲ, ကျဲအဂ့ၤဖဲလဲၣ်တဘိလဲၣ် ခးပံးဝဲဒၣ်လီၤ. ကဲသိးလၢညါခါန့ၣ် လဲၤကူၣ်ခးတပှၢ်သုးခိၣ်အဲၣ်ခွံန့ၣ် အဘျီပှဲၤပှဲၤဘျီလဲၣ် နွံဘျီဃိးဘျီ, သုးခိၣ်အဲၣ်ခွံခးဆၢတဘျီလီၤ တၢ်တဘျီန့ၣ်လီၤ ဖျါထီၣ်နထံၣ်ဧါ. လၢအခါဝဲသ့ၣ်လဲၤ အဝဲခးသုးခိၣ်အဲၣ်ခွံမး ဖျါထီၣ်တဘျီဘျီဧါ တဖျါဘၣ်. ခဲခဲအံၤဒီးန့ၣ် ယကတဲသု, လၢသဝီပူၤန့ၣ် ပယီၤဟဲကွံာ်လီၤဝဲဒၣ် ဘိ ဖဲသုးက့လွံၢ်အပူၤန့ၣ်လီၤ. ဘိ ဘၣ်ဒိဝဲဒၣ် ပှၤသဝီဖိခံဂၤ, ပှၤသဝီဖိခံဂၤန့ၣ် ဟ့ၣ်ဝဲဒၣ်စ့တဂၤန့ၣ် 50000, ခံဂၤန့ၣ်တကလီၢ်. ပယီၤဟဲစၢၤလီၤဘိ အဟ့ၣ်နၤစ့န့ၣ် အိၣ်ပှဲၤဘျီလဲၣ်, ဆိကမိၣ်မ့ၢ်ထံ, သုထံၣ်ဧါ. အဝဲသ့ၣ်မၤဝဲဒၣ်န့ၣ် မၤဝဲလၢတၢ်ကူၣ်, မၤဝဲအမျိုးမျိုး, ပယီၤဟဲခးသံနၤမး တဟ့ၣ်နၤစ့နီတဘၣ်ဘၣ်, ဟဲကွံာ်နၤလၢဘိဝဲဒၣ်ကလဲၤဟ့ၣ်နၤလဲၣ်စ့. ယအဲၣ်ဒိးတဲဘၣ်သးဘၣ်သဝီဖိဖဲန့ၣ် ပှၤမၤဂ့ၤပှၤသးတကၠိၢ်တလီၢ်လီၤ. ပှၤမၤဖျိးဝဲဒၣ် သုးခိၣ်လၢ သုးခိၣ်အဲၣ်ခွံလၢဟီၣ်ကဝီၤဝဲန့ၣ် မ့ၢ်ဖျိးန့ၣ် ပှၤတၢ်အိၣ်မူန့ၣ် သုကထံၣ်ဘၣ်အတၢ်ဆီတလဲလီၤ ယတဲသု. သုတလိၣ်လၢ သးလီၤပလိာ် အိ ပှၤဟ့ၣ်ပှၤလဲၣ်စ့, ဆိကမိၣ်တဂ့ၤ. ပှၤမၤတၢ်တဒူၣ်န့ၣ် ပှၤမၤလၢ ခိၣ်နူာ်လဲလဲလီၤ. နၢ်ဟူဧါ. အဃိန့ၣ် မၤကဘျံးကဘျၣ်အတၢ်တပှၢ်, အပဒိၣ်မုၣ်လၢ Netherlands တဂၤန့ၣ် တဲဂ့ၤတပှၢ်, တဲလီၤဘၢတပှၢ်, တၢ်မ့ၢ်တၢ်တီန့ၣ် အဖျါထီၣ်လီၤ. တၢ်မ့ၢ်တၢ်တီန့ၣ် အဖျါထီၣ်လီၤ. နမၤလီၤမၢ်တၢ်မ့ၢ်တၢ်တီတန့ၢ်ဘၣ်. အဝဲသ့ၣ်မၤတၢ်အဖိစၢ်အံၤ တထူးခြားလၢပယီၤမၤနၢၤအီၣ်ဃီၣ်ပှၤကညီလၢညါခါဘၣ်. ခဲခဲအံၤန့ၣ် ပှၤကညီလီၤ, လူၤကူၣ်ကဒါပှၤကညီ, ဆိကမိၣ်မ့ၢ်ထံ, ဆိကမိၣ်မ့ၢ်ထံ, နကန့ၢ်တၢ်သဘျ့, နခိၣ်နၢ်အိၣ်ယၤန့ၣ် ကန့ၢ်တၢ်သဘျ့, မ့ၢ်ဝဲ, ကန့ၢ်ဝဲ. တဲပှၤတခးပယီၤဘၣ်, ပှၤကခးပယီၤတြီ, ပှၤကခးပယီၤဟးပဒီး, ဟးလူၤတြီ, ဟးလူၤတြီ, ဟးလူၤမနုၤမန့ၢ်ဒၣ်. တၢ်လၢအဝဲသ့ၣ်ကျဲမ့ၢ်အိၣ်တဘိဘိန့ၣ် အဝဲသ့ၣ်မၤဝဲခဲလၢာ်လီၤ. ခဲခဲအံၤ အဝဲသ့ၣ်စးထီၣ်လၢပှၤသဝီဖိလံနီၤ. ခဲခဲအဝဲသ့ၣ်စးထီၣ်လၢပှၤသဝီဖိလံ. အဝဲသ့ၣ်သူဝဲဒၣ်လၢ တၢ်ကနူၤတၢ်ကန့ၢ်ဒ်န့ၣ်ဟီန့ၣ် အဝဲတၢ်ဖျါအီၤလၢ social media အပူၤမး. ခဲခဲန့ၣ် သူအီၤလၢပှၤသဝီဖိဒီး ပှၤသုးဖိနာ်က့ နလဲၤဒိးသီၣ်ဝဲ, နလဲၤဒိးသီၣ်ထီၣ်ဝဲယၤသးဆ့ကၤတဘ့ၣ်, အဝဲကဲထီၣ်ပှၤသဝီဖိ, န interview ယၤဝဲန့ၣ်, တၢ်အံၤ တၢ်အံၤ, မၤတဘၣ်လၢၤဘၣ် ယဆိကမိၣ်န့ၣ်, မၤဝဲတဘၣ်နီတကၠိၢ်လၢၤဘၣ်. မၤဟးဂီၤခီ, KTLA န့ၣ် နမၤဟးဂီၤတန့ၢ်ဘၣ်, မၤ ဘၣ်မနုၤလၢ ကူၣ်သံဝဲဒၣ်လၢသုးခိၣ်အဲၣ်ခွံတဂၤလဲၣ်န့ၣ် ယကစံးပၠးဘၣ်သု. တၢ်လၢသုးခိၣ်အဲၣ်ခွံန့ၣ် အဝဲမ့ၢ်ဒၣ်ပှၤကညီလၢအဒူ, မၤတၢ်ဘူၣ်, ဆၢတဲာ်တၢ်တဲာ်တဲာ်, အဃိန့ၣ် အဝဲသ့ၣ်ပျံၤဘၣ်ဝဲ, ပျံၤဘၣ်ဝဲအဃိန့ၣ် နကွၢ်ဝဲတဲဝဲသုးခိၣ်သုးနၢ်ပှဲၤဂၤလဲၣ်, တဲအါကတၢၢ်သုးခိၣ်အဲၣ်ခွံလီၤ. နထံၣ်ဧါ, တၢ်နရ့လိာ်သးနတမုၢ်သကိးကဒဲကဒဲမး နသူၣ်ကဲၤသးကဲၤလိာ်သးဒံး, မ့ၢ်ယၤ, နမၤလၢထံရူၢ်ကီၢ်သဲးမ့ၢ် လၢနကကူၣ်သံလိာ်သးမ့ၢ်ယၤ. အဃိန့ၣ် နမ့ၢ်ကွၢ်လၢသဝီဖိဒုး အအိၣ်လၢသုး KTLA အိၣ်တကပၤအါကတၢၢ်လီၤ. ကဲသိးလၢယသ့ၣ်ညါဘၣ်န့ၣ်, အဃိန့ၣ် တၢ်အိၣ်ဖှိၣ်သရၣ်သံအီၤဒီး ဘၣ်သးစိၤစိၤဘၣ်သး ဘၣ်သးတဲလၢ KTLA, ဘၣ်သးဃုထီၣ်တၢ်ကမဲာ်လၢ KTLA န့ၣ် ဝဲကဲဒၣ်ပှၤမၤကတၢထီၣ်ကတၢလီၤတၢ်, မၤကတၢထီၣ်ကတၢလီၤတၢ်, ဘၣ်သးဒုးဖျါထီၣ်ဒၣ်သုးခိၣ်အဲၣ်ခွံန့ၣ် လၢမ့ၢ်ဝဲဒၣ်ပှၤကညီလၢမၤတၢ်သဘံၣ်သဘုၣ်, နသ့ၣ်ညါ, အဃိန့ၣ် မၤဝဲမျိုးမျိုး, မၤဝဲမျိုးမျိုး, မၤတၢ်န့ၣ်အမျိုးအါတလၢလံ. ယကတဲပၠးဘၣ်သု, မအောင်မြင်တော့ဘူး, အမှန်တရားဆိုတာ ပေါ်လာတတ်တယ်, အမှန်တရားပါ ဖုံးကွယ်လို့မရဘူး, သိလား, ကျမပြောချင်တာ, နီၢ်ပယီၤဖီတဲဒၣ်ယတဲ ယတလိၣ်တဲပယီၤ, နကဒုးနဒုၣ်ဒါမ့ၢ်ယၤ, နဒုၣ်ဒါကျိာ်မး နတဲမ့ၢ်တဘၣ်ဘၣ်န့ၣ် နကမၤဒ်လဲၣ် ဟါ. တၢ်လၢကျိာ်န့ၣ် အရ့ဒိၣ်ကတၢၢ်လီၤ. နဟးထံကီၢ်ပှဲၤဘ့ၣ်လဲၣ်န့ၣ် တၢ်လၢတၢ်တဲအကျိာ်န့ၣ် အရ့ဒိၣ်ကတၢၢ်လီၤ. နလဲၤယိၤကီၢ် နကြၢးတဲယိၤဘၣ်, နဟဲအမဲရကၤကီၢ် နကြၢးတဲနနၢ်ပၢၢ်ကီၤလၤဝါကျိာ်, နဒုၣ်ဒါပယီၤဒုး နကဘၣ်တဲပယီၤကဘၣ်ဘၣ်သၢ, တဘၣ်နာ်က့ကဘၣ်နၢ်ပၢၢ်တစဲးတမှဲၤသၢ, နတလိၣ်တဲနီတစဲးမ့ၢ်, နန့ၣ်နမၤတၢ်မၤလၢပယီၤအတၢ်မၤလီၤအသုး, တၢ်နလိၣ်ဘၣ် translate ဒီး မ့ၢ်ဧါ, ယကတဲနၤ ပယီၤတၢ်တဲတကလုာ်ဂ့ၤတကလုာ်ဂ့ၤန့ၣ် အဂ့ၤကတၢၢ် နမ့ၢ်သ့ဒုၣ်ဒါတၢ်ကတိၤန့ၣ် ဂ့ၤကတၢၢ်လီၤ. ဒုၣ်ဒါကျိာ်န့ၣ် နမ့ၢ်သ့န့ၣ် အမၤဘျုးမၤဖှိၣ်နၤထဲလဲၣ်, နကဘၣ်သ့ၣ်ညါ. နီၢ်ပယီၤဖီ နတလိၣ် judge ယ Burmese ဘၣ်မး, ယၤန့ၣ် ယတထီၣ်ဘၣ်ဆိလၢ Burmese ကၠိနီတဘျီဘၣ်နာ်က့န့ၣ် ခီဖျိလၢယတၢ်ဂုာ်ကျဲးစၢးအိၣ် ယဒုၣ်ဒါန့ၣ် ယကမၤနၢၤ, အဃိန့ၣ် ယက အဝဲယဂုာ်ကျဲးစၢးတဲ, ယတဲတနွံခံနွံတဲဘၣ်ပှဲၤန့ၣ် I'm so happy နီၤ. ကျွန်မဝမ်းသာတယ် သိလား, ဒီလောက်ထိပြောတတ်တာ, ဘာဖြစ်လို့လဲဆိုတော့ တခါမှ ဗမာပြည်မှာ မနေဖူးဘူးလေ, ဒီလောက်ပြောတတ်တာ တော်ပြီပေါ့, မဟုတ်ဘူးလား? ဒီလောက်ထိ မြန်တယ်, ဟမ်, အထင်သေးစရာလား, မပြောလိုက်ချင်ဘူး. တၢ်တမံၤမံၤ KTLA, တၢ်ခံမံၤမံၤ KTLA, တၢ်သၢမံၤမံၤ အဝဲဒၣ် သုးခိၣ်နဒါမၠး, တၢ်လွံၢ်မံၤမံၤ သုးခိၣ်အဲၣ်ခွံ, တလီၤဘှံးလီၤတီၤနီတဘျီဘျီလၢယၤ, သုမၤဖဲသုကမၤ, တၢ်တီတၢ်လိၤ, အမၤတယါ, ပီၢ်ထီၣ်လီၤ. သုမၤတန့ၢ်ဘၣ်, သုမၤတန့ၢ်ဘၣ်, ဃုတၢ်ကမူၤတၢ်ကမဲာ်အီၤ, သုမၤတန့ၢ်ဘၣ်, သုသ့ၣ်ညါ. အအံၤ, မၤဃုာ်တၢ်လၢပယီၤဒီး, အဝဲဒၣ်ဟၢပိာ်သးခံလၢပယီၤဒီး approve အိၣ်, မၤတၢ်တမံၤမံၤအီၤဒီး approve ပိာ်ဝဲဒၣ်, တၢ်တီတၢ်လိၤပီၢ်ထီၣ်, တဲဘူးဒံး, တဲဟးဂီၤတၢ်ဘူးဒံး, မဲာ်သၣ်တဘ့ၣ်န့ၣ် မဲာ်သၣ်ဖးကိၤ, မဲာ်သၣ်ယဲန့ၣ် ထံၣ်ဘၣ်နီတဘျီဘျီဘၣ်. တဘၣ်ဘၣ်န့ၣ်, မ့ၢ်ပှၤပဟးကွၢ်ဝဲမဲာ်သၣ်ကဘူၣ်လၢၤဝဲလဲၣ်, ပမ့ၢ်တဲလီၤတၢ်တဘျီဘျီဝဲ, ပှၤလဲၤ comment ပှၤလၢတၢ်တဂ့ၤတၢ်တဝါမတၤဒုး, ပတဲလီၤတၢ်ကဘူၣ်လၢၤ, ပဆိကမိၣ်ပှၤမဲာ်ထံ, ပျဲတဲညါမဲာ်ကိၤကိၤ, ယဆိကမိၣ်ဒုး, ယဲ, ယဆိကမိၣ်ဒုးအညီလၢမဲာ်ကျိၣ်မဲာ်စ့န့ၣ်မး, တၢ်အမၤတၢ်န့ၣ်ဘၣ်, တကမၣ်, အတဆိကမိၣ်ဝဲလၢၤဘၣ်. ပှၤမ့ၢ်မၤယဲန့ၣ်မၤယဲန့ၣ် မ့ၢ်မၤယဲန့ၣ်မၤယဲန့ၣ်လီၤမး, ယဆိကမိၣ်တဒူၣ်အံၤန့ၣ်, အဝဲကဘၣ်အိၣ်လၢအဝဲအပှၤ, အကဘၣ်အိၣ်လၢၤဘၣ်ဘၣ်ငါန့ၢ်ဝဲ, တၢ်တဲတၢ်တထံၣ်မးတဘၣ်, တဲတၢ်တထံၣ်မးတဘၣ်, တဲဘူးကိးဟါဒဲးလဲၣ်, တဲတထံၣ်အါထီၣ်ကိာ်ပူၤန့ၣ်, နကနၣ်မးတမုာ်, တဲဘူး, ပှၤအံၤ, တၢ်မ့ၢ်တၢ်တီ, ဝံၤကဲထီၣ်တၢ်လံၣ်တၢ်လီ, မနုၤလဲၣ်, တဲဝဲယၤကံ, ယဲယအိၣ်လၢအမဲရကၤမ့ၢ်, ယတလဲၤ, အဝဲတဲယၤအိၣ်တနံၤမး, အဝဲတဲဒၣ်တနံၤညါအံၤဟီအသ့ၣ်ညါဘၣ်, KTLA န့ၣ် အမါအိၣ်တဂၤဒၣ်တၢ်အိၣ်လၢကီၢ်ချၢန့ၣ်, ဖဲကတဲ, မၤထီၣ်ဝဲဖိသၣ်မုၣ်ထီၣ်ဝဲ ဒ့မုၣ်ထီၣ်ဝဲတခဲဘၣ်, မိၢ်ထီၣ်ဝဲတခဲဘၣ်, ပဘၣ်ဆၢထၢၣ်လၢတၢ်မ့ၢ်တၢ်တီလီၤ. ပကဆၢထၢၣ်တီတီလီၤ. ပကဆၢထၢၣ်တီတီလီၤ. တၢ်လၢတၢ်ကဲန့ၣ် ပမ့ၢ်တတဲအီၤမတၤကတဲလဲၣ်. တၢ်ကဲပမ့ၢ်တဆၢထၢၣ်ဘၣ်န့ၣ် ခဲခဲန့ၣ် သုးခိၣ်အဲၣ်ခွံသ့ၣ်တဖၣ်မၤနၢၤမၤဖှီၣ်ဝဲဒၣ်ကကဲအံၤ ဘၣ်ဟးထီၣ်လၢသုးက့လွံၢ်အပူၤလံ အသ့ၣ်ညါ. အဝဲသ့ၣ်အီၤဒုးအဒူၣ်အါထၢအါစ့အီၤဒုးဒီးနၢၤမတၤဒုးနၢၤလီၤဒုးန့ၣ် ကမၤနၢၤကဲသိးဒီးလၢ ပှၤကဲဒိၣ်မၤနၢၤပှၤဖှီၣ်ဖိန့ၣ် အဝဲသ့ၣ်တၢ်န့ၣ် အလဲၤက့ၤသးယဲန့ၣ်လံ တမ့ၢ်လၢအလဲၤက့ၤသးလၢထံရူၢ်ကီၢ်သဲးလၢၤဘၣ်. တမ့ၢ်လၢဒုးပယီၤကဒဲးဒုးလၢပယီၤလၢၤဘၣ်. ကမၤသံလီၤက့ၤကစၢ်ကလုာ်ကဒဲကဒဲလီၤဒီး တမ့ၢ်လၢအလီၢ်လၢၤဒီး အဃိန့ၣ် ဒီပုၢ်ဝဲၢ်ကိးဂၤဒဲး အိၣ်လၢကီၢ်ချၢဂ့ၤ အိၣ်လၢကီၢ်ပူၤဂ့ၤ ခဲလၢာ်ကၠီပျီ အိၣ်လၢယိၤကီၢ်အိၣ်ဖဲလဲၣ် ယအဲၣ်ဒိးဟ့ၣ်သု အဝဲဒၣ်တၢ်ဂံၢ် တၢ်တဲတခါ ကနၣ်မ့ၢ်ထံ ပပှၤကလုာ်န့ၣ် တၢ်သဘျ့မ့ၢ်ဂ့ၤ ပပှၤကလုာ် ပမ့ၢ်ပှၤကလုာ်န့ၣ် ဘၣ်ဆၢထၢၣ်လၢပှၤကလုာ်အဂီၢ်, တၢ်သဘျ့န့ၣ် ပမ့ၢ်လီၢ်ကီပကဘၣ်ဒုးန့ၢ်, ပှၤတဟဲဟ့ၣ်ခီလီနၤဘၣ်, နကဘၣ်ဒုးန့ၢ်လၢနဂံၢ်နဘါလီၤ. တၢ်ခဲလၢာ်န့ၣ် နဂံၢ်နဘါမ့ၢ်တပာ်န့ၣ် နတန့ၢ်ခီလီနီတခါခါဘၣ် ဆိကမိၣ်လီၤသုသး လၢတၢ်ကိးမံၤဒဲးန့ၣ် တၢ်ကိးမံၤဒဲးန့ၣ် နတန့ၢ်ခီလီနီတခါဘၣ်. တၢ်စုကဝဲၤလၢသုဖီၣ်ထီၣ်န့ၣ် တမ့ၢ်သုတဲလၢ ယမၤတၢ်ပၢၢ်ဆၢ, ယတမ့ၢ်သုတဲ ယမၤတၢ်ပၢၢ်ဆၢ, ဘၣ်တမၤတၢ်ပၢၢ်ဆၢဘၣ်တမ့ၢ်ဘၣ်, နၢ်ဟူဧါ. ပမၤလံဘျီန့ၣ် ပဘၣ်ပာ်သးလၢပမၤ, ပှၤကညီလၢအမၤတုၤလီၤတီၤလီၤအိၣ်ဒီဒူၣ်, ဘၣ်ဆၣ်သနာ်က့ ပှၤကညီလၢလီၢ်ကီဒီးကျိၣ်လီၢ်ကီဒီးစ့ဒီးအိၣ်ဒီဒူၣ်, အဃိလၢတၢ်ဂ့ၢ်ယဲန့ၣ် ပမ့ၢ်သ့ၣ်ညါခိၣ်နၢ်တဂ့ၤဘၣ်န့ၣ် ပတဲသုဝံၤလံ. သုကဘၣ်တဲဖျါ, သုတတဲဖျါဘၣ် သုကစဲးလဲၤယဲဒုး သုတၢ်သးသုထံကီၢ်ကီၢ်သဘျ့တန့ၢ်ဘၣ်. သုကဘၣ်ကွၢ်လၢ သုဒံၣ်သုဖိသုဖိသုမါ သုဒံၣ်သုဖိသုလံၤလၢခါဆူညါအဂီၢ်, အကဘၣ်ဟးကဲပှၤကုၢ်, အကဘၣ်ဟးအိၣ်လၢပှၤကီၢ်, အကဘၣ်ဟးအိၣ်လၢတၢ်ကဆိးတၢ်ကစ့ၤ, ခါဆူညါ 78 နံၣ်လီၤန့ၣ် သုဆိကမိၣ်မ့ၢ်ထံနီၤ, သုဆိကမိၣ်မ့ၢ်ထံ, ဆၢကတီၢ်ခဲခဲအံၤန့ၣ် ပတမ့ၢ်ပဒုးပယီၤတဖုဘၣ်, ပယီၤမးက့ၤဒုးကဒါပယီၤဒ့, ခီဖျိလၢတၢ်ခွဲးတၢ်ယာ်ဂ့ၤအဃိန့ၣ် ပှၤကညီလၢမၤစံးဘှါယဲသ့ၣ်တဖၣ်န့ၣ် ဟးပ့ၤဝဲအကျဲ, ဟးပ့ၤဝဲအကျဲ မၤဝဲအမျိုးမျိုး နီၤ. နန့ၢ်ဝဲနကီၢ်ခဲမး, ပှၤတၢ်အိၣ်တၢ်ယၢၤဒ်န့ၣ်လီၤမၢ်ဒီး ပှၤဘၣ်ဟးဃုပ့ၤဟးဃုပ့ၤဝဲန့ၣ် မ့ၢ်ဧါ. မၤနီၣ်ပယီၤတဲဒၣ် နမၤတၢ်မၤလၢယိၤဒီး နဘၣ်ပီလၢပယီၤဝဲ ဘၣ်ဆဲးဝဲလဲၣ်. KTLA သ့ၣ် ယဆိကမိၣ် DKBA သ့ၣ်ပီလၢယိၤကအိၣ်ယၤသိးနီၤ, တလိၣ်မုာ်ပယီၤသုးမုာ်, တလိၣ်မုာ်သီခါဟၢ ပယီၤသုး တလိၣ်သီခါမုာ်, သီခါသီခါဒီးအိၣ်လၢအဝဲဒၣ်ဟၢ အတၢ်စုကဝဲၤ, သီခါသီခါဒီးအိၣ်လၢအသုး ဒီးဝဲတၢ်မဒီး တနၢ်ဟူဘၣ်နီတဘျီဘျီမုာ်, ဟါ, တၢ်မဒီး, ဒီးဝဲတၢ်မဒီး သုနၢ်ဟူဘၣ်ဘျီဘျီဧါ သုတၢ်အိၣ်မူအံၤ, ဟါ, ယဲယတနၢ်ဟူဘၣ်နီတဘျီဘျီဘၣ်. အဃိန့ၣ် ယတနၢ်ဟူဘၣ်အဘျီဒုန့ၣ် ဝဲန့ၣ်တၢ်မဲာ်ချံဒီးလီၤမး. အဃိန့ၣ် ဒီပုၢ်ဝဲၢ်သ့ၣ်ဆိကမိၣ်မ့ၢ်ထံ, တၢ်လၢသုမၤခဲခဲအံၤန့ၣ် သုအိၣ်လၢတၢ်ပၢၢ်ဆၢပူၤမ့ၢ်ဂ့ၤ, သုအိၣ်လၢကီၢ်ချၢ သုမၤစၢၤသုသမုၣ်သကိးမ့ၢ်ဂ့ၤ, သုမၤတၢ်တမံၤဂ့ၤတမံၤဂ့ၤန့ၣ် ယအဲၣ်ဒိးတဲသုယဲအံၤ ယကအဲၣ်ဒိးတဲသုယဲအံၤနီၤ. အဝဲဒၣ်ယကအဲၣ်ဒိးတဲသုယဲအံၤ ဆၢထၢၣ်မ့ၢ်ဂၢၢ်မ့ၢ်ကျၢၤလၢသုတၢ်နာ်, ဘၣ်ဆၣ်သနာ်က့ သုမ့ၢ်ကဲလၢ KNDO မ့ၢ်ဂ့ၤ, KNLA မ့ၢ်ဂ့ၤ, သုးခိၣ်သုးနၢ်လၢလၢအဝဲတဒုးပယီၤဘၣ်ဒုး ကမ့ၢ်ဒၣ်သုးခိၣ်သုးနၢ်လၢအဝဲဒၣ်အမၤဝဲဒၣ်ပယီၤတၢ်မၤအဃိန့ၣ် အဝဲသ့ၣ်ဒုးဝဲတဘူၣ်ဘၣ်နီၤ. အဃိန့ၣ် ပမ့ၢ်သ့ၣ်ညါသးလၢပဆၢထၢၣ်တၢ်အံၤအကမၣ်န့ၣ် တစဲးခံဒံးဘၣ်. ပအဲၣ်ဒိးတဲသုန့ၣ် သုကဘၣ်ဃုထၢခိၣ်နၢ်လၢအဘၣ်, သုကဘၣ်ဃုထၢခိၣ်နၢ်လၢအဂ့ၤမး, ကကိညါလၢသုဂီၢ်, ကကိညါလၢသုဒံၣ်သုဖိသုခါဆူညါအဂီၢ်, ကကိညါလၢအဝဲဒၣ်သုဝဲဒၣ်ခဲလၢာ်အဂီၢ်နီၤ. အဃိန့ၣ် ယအဲၣ်ဒိးဟဲတဲသုလၢတၢ်တဟါညါအံၤန့ၣ် လၢသုတဘၣ်လိၣ်သးဆံးဘၣ်, ပှၤဟးမၤဟးဂီၤထီၣ်ဝဲ, ပှၤတဲဟးဂီၤထီၣ်ဝဲ, ပမ့ၢ်ဆၢထၢၣ်ဂၢၢ်ဂၢၢ်ကျၢၤကျၢၤန့ၣ် ပတဟးဂီၤဘၣ်. တၢ်ခဲလၢာ်န့ၣ် လိၣ်ဝဲဒၣ်တၢ်အဲၣ်တၢ်ကွံ. ဘၣ်ဆၣ်သနာ်က့ ပှၤကညီလၢတလီၤအဲၣ်တလီၤကွံဘၣ်န့ၣ် သုတလိၣ်အဲၣ်က့ၤဘၣ်. ပှၤကညီလၢအလီၤအဲၣ်လီၤကွံလီၤသုဘၣ်အဲၣ်နီၤ. ပတၢ်ဂၤပှၤကညီဖိလီၤဘၣ်နၢ်ပၢၢ်, နၢ်ပၢၢ်တဂ့ၤ, နၢ်ပၢၢ်တဂ့ၤ. ပှၤကညီအံၤန့ၣ် သ့ၣ်စးဖီအါအဃိန့ၣ် ပခိၣ်ပနၢ်န့ၣ် အသံက့ၤလၢအကစၢ်သုးဖိ စုအိၣ်ဒီဒူၣ်, ဆိကမိၣ်မ့ၢ်ထံနီၤ, ဆိကမိၣ်မ့ၢ်ထံ. အဃိန့ၣ် တၢ်တမံၤဂ့ၤတမံၤဂ့ၤ နကလဲၤနာ်မနုၤလဲၣ်, နနာ်တသ့ဘၣ်. ဆိကမိၣ်မ့ၢ်ထံ, ကဲသိးသုးက့လွံၢ် သုးရ့ၣ် 10 န့ၣ် ဆိကမိၣ် KTLA ကလဲၤနာ်အီၤက့ၤလဲၣ်. တၢ်တမ့ၢ်ပှၤလံၣ်တၢ်တဘျီ, တမ့ၢ်ပှၤလံၣ်တၢ်ခံဘျီ, ပှၤမ့ၢ်တလဲၤဘၣ်ဟီတတဲအီၤလၢ ပှၤကိးထံၣ်တလဲၤဘၣ်, ဃုာ်ဒီးလၢပှၤတၢ်ကမၣ်ဒီး နထံၣ်ဧါ. တၢ်န့ၣ်ပှၤကိးဒၣ် ပယီၤအူနိၣ်, ကီဒၣ်ပယီၤအူနိၣ်နီၤ, လူလဲၤလူလဲၤလူညါနီၤ. အဃိန့ၣ် ပဝဲဒၣ်ပကဲပှၤကညီ ပတလူလဲၤလူညါဘၣ်အဃိန့ၣ် ပကဘၣ်ဆိကမိၣ်တၢ်မ့ၢ်ထီ, တၢ်လၢပဆၢထၢၣ်န့ၣ် ပကမၤလၢအဂ့ၤ, တၢ်လၢပမၤန့ၣ် ပကဘၣ်မ့ၢ်တၢ်မၤလၢအဘျုးအဖှိၣ်လၢပဂီၢ်, ဘျုးအဖှိၣ်လၢပဒံၣ်ပဖိခါဆူညါအဂီၢ်, ပဖိပလံၤခါဆူညါအဂီၢ်, ဒီးတကးဒံးဘၣ်န့ၣ် ကမျၢၢ်လၢလၢဆီၣ်ထွဲမၤစၢၤဝဲဒၣ်နသု လၢသူၣ်လၢသး, ဒီးဟ့ၣ်လီၤတၢ်ခိတၢ်သွဲသ့ၣ်တဖၣ်န့ၣ် အဝဲသ့ၣ်မၤလၢအဂံၢ်အဘါ, ကဲသိးဒီး သုအီၣ်ဘၣ်ဝဲဒၣ်ကမျၢၢ်ကျိၣ်စ့မ့ၢ်ဂ့ၤ, သုကမၤလၢပှဲၤသုမူဒါ, ကမျၢၢ်နာ်က့ကမၤလၢပှဲၤစ့စ့ၢ်ကီးမူဒါ, တၢ်လၢပှၤကညီန့ၣ် ပကဲပှၤကညီန့ၣ် ပတဘၣ်လိၣ်ခွဲးဆါလိာ်သးဘၣ်, သုးက့သုးရ့ၣ်ဖဲလဲၣ်, ပဘၣ်ဆၢထၢၣ်လၢပှၤကညီကီၢ်ဒီတဘ့ၣ်အဂီၢ်န့ၣ် ပကဘၣ်ဆၢထၢၣ်လီၤ. ယဝဲတဲလၢယဟဲမၤစၢၤအီၤလၢသုးက့လွံၢ်တကဲဘၣ်, ယကဲပှၤကညီလီၤ, ယဟဲမၤစၢၤဒၣ်န့ၣ် သုးက့ကိးဘ့ၣ်ဒဲးလီၤ. အဃိန့ၣ် လၢဟါဒီးတနံၤညါအံၤန့ၣ် ယတဲဘၣ်ဃးဒီးအဝဲဒၣ် တၢ်ဂ့ၢ်တခါအံၤန့ၣ် အဝဲတဟါညါန့ၣ် ကတဲတက့ၢ်ပှဲၤလီၤမးနီၤ, ယတဲဒီးတဲအါထီၣ်ဘၣ်အဝဲအါလံ, အဃိန့ၣ် ပကပာ်ယဂၤတဟါတစဲးတဟါတစဲးနီၤ, ယဂုာ်ကျဲးစၢးတဲဘၣ်, ယၤအီၤဒ်န့ၣ် ယမ့ၢ်တဲတၢ်ကစီၣ်န့ၣ် ယတဲသ့လၢယဟးက့ၤတၢ်မၤတုၤမး ယတဲသ့လီၤ. အဃိသတးန့ၣ်ဒီး ပှၤကညီလၢဟဲကွၢ်တၢ်လၢလီၢ်ခံမ့ၢ်ဂ့ၤ, အဝဲဒၣ်ကွၢ်တၢ်ခဲလၢာ်မ့ၢ်ဂ့ၤ, ယစံးဘျုးဘၣ်သုဒိၣ်မးလၢသုတၢ်ဆီၣ်ထွဲမ့ၢ်ဂ့ၤ, နသု အဝဲဒၣ်သုဂံၢ်ဆူၣ်ဘါဆူၣ်လၢသုကဆီၣ်ထွဲတၢ်, အဝဲဒၣ်ကလုာ် ကညီသုးမုၢ်ဒိၣ်လၢအမၤတၢ်မ့ၢ်တၢ်တီ ဆၢထၢၣ်လၢတၢ်မ့ၢ်တၢ်တီ အဲၣ်တၢ်သဘျ့ အဲၣ်တၢ်မ့ၢ်တၢ်တီ မၤတၢ်လၢပှၤကလုာ်ဂီၢ် အဲၣ်တၢ် နၢ်ပၢၢ်ပှၤကလုာ်နီၤ. အဃိန့ၣ် သးခုစံးဘျုးဘၣ်သုဒိၣ်မးလၢသုကဆၢထၢၣ် လၢအဝဲဒၣ်ပဝဲဒီး KTLA အဝဲကရၢမိၢ်ပှၢ်အကျါမ့ၢ်နီၤ. တၢ်ဘျုး နၤလၢဂ့ၤကိးဂၤဒဲးနီၤ.